ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. လီၤမၢ်တ့ၢ် စးထီၣ်လၢလဲၤထီၣ်တၢ်ဒုးဝံၤန့ၣ်ဒီး ဟဲက့ၤဒုး တသီၣ်တသဲလၢၤဘၣ် အိၣ်ဘှံးတစိၢ်ဖိ ခီဖျိလၢဘၣ်ရီကွၢ်က့ၤ ပှၤသုးမုၢ်သံၣ်ဘိဘၣ်ဒိဘၣ်ထံး ကျိချံဝဲသးလၢာ်ဆံးအါ တၢ်သံတၢ်ပှၢ်ထဲလဲၣ် ဝဲဒၣ်မၤန့ၢ်တၢ်စုကဝဲၤ တၢ်ခဲလၢာ်ကဆ့ ပရဲၣ်သဲကတီၤဃာ်က့ၤ အဃိန့ၣ်ဒီး အဝဲလၢတၢ်ဆၢကတီၢ်တစဲးဖိ ဒီးပအိၣ်ဘှံးအိၣ်သါ ဒီးဖိဒံဖိသၣ်တနီၤနီၤဒီး အဝဲဒၣ်ဟဲက့ၤတုၤဒီး ပပျဲအိၣ်ဘှံးအီၤဒီး အဝဲသ့ၣ်သုကဒိးန့ၢ်ဘၣ်တၢ်ကစီၣ်လၢအအိၣ်လၢလၢပှဲၤပှဲၤလီၤ သီၣ်လံ. အဃိဒီးတၢ်လၢယအဲၣ်ဒိးတဲတနံၤညါအံၤန့ၣ်န့ၣ် တၢ်သံကွၢ်လၢအဘၣ်ဃးဝဲဒီးတၢ်လဲၤ DC ဒီး ယတတဲနီတမံၤဒံးဘၣ်. နာ်က့ယအဲၣ်ဒိးတဲတၢ်တမံၤဃီ တၢ်လၢအဘၣ်ထွဲဘၣ်ဃးဒီး DC ဒီးဆူကီၢ်သူလ့ၤန့ၣ်မ့ၢ်တၢ်မနုၤလဲၣ်. န့ၣ်ယအဲၣ်ဒိးတဲအီၤတစဲးဖိဒ်န့ၣ် ဝံၤဟီန့ၣ်ဒီး ဘၣ်မနုၤလၢ တၢ်ရဲၣ်တၢ်ကျဲၤလၢပလဲၤအီၤလၢ Washington DC ဝဲန့ၣ် လီၤဆီန့ၢ်နံၣ်လၢအဂၤသ့ၣ်တဖၣ်န့ၣ်န့ၣ်ဒီး ဘၣ်မနုၤတၢ်လဲၤကိးနံၣ်ဒဲး ယလဲၤဒၣ်ယဲလၢယနီၢ်ကစၢ်ယလဲၤဒၣ်ယဲ အဃိဒီးတနံၤညါဘၣ်မနုၤလီၤဆီလဲၣ်န့ၣ်န့ၣ် အဝဲယအဲၣ်ဒိးတဲအီၤဖဲန့ၣ် ယအဲၣ်ဒိးသီလီၤတၢ်ကတိၤဖိဖဲန့ၣ်တထံၣ်ဖိလၢအဘၣ်ထွဲဘၣ်ဃးဒ်သိးကမျၢၢ်လၢဟီၣ်ခိၣ်ဒီတဖျၢၣ်ညါကသ့ၣ်ညါဝဲ ဒီးတၢ်လၢပနၢ်ဟူဘၣ်ပလဲၤဖဲန့ၣ်ဒီး ပထံၣ်ဘၣ်ဒီးပတူၢ်ဘၣ်ဒီးပသ့ၣ်ညါဘၣ်ဒီးပနၢ်ဟူဘၣ်အတကွီၢ်ပူၤန့ၣ်ဒီး ပှၤတဖု ပှၤတကရၢ ဝဲဒၣ်လၢအသူၣ်က့ၣ်သးက့ၣ်ဒီးပပှၤကညီန့ၣ်ဒီး တမ့ၢ်ပပှၤကညီဖိဘၣ်. မ့ၢ်ဒၣ်ပှၤတဖုလၢပပၢၢ်ဆၢဒီးပဒုးအီၤန့ၣ်လီၤ. ဒီးအဝဲဟဲပျိာ်လဲအသး လၢပကျါဒီး ပပှၤကလုာ်အါဂၤ ပာ်တ့ၢ်ဝဲဒၣ်လၢအကျါ အဃိန့ၣ်ဒီး တၢ်ကတိၤယအဲၣ်ဒိးတဲလၢတဟါညါအံၤန့ၣ်န့ၣ် ပှၤပယီၤဖိ ပှၤ NUG ဖိန့ၣ် မၤဝဲဒၣ်အတၢ်မၤလၢလၢပှဲၤပှဲၤ ဒီးဂဲၤလိာ်ဝဲဒၣ်ဖးဂ့ၤညါ အဃိန့ၣ်န့ၣ် နၤယၤပဝဲကညီဖိသ့ၣ်တဖၣ် ပမ့ၢ်တဲတၢ်ကတိၤလၢာ်လၢာ်ဒီး အဝဲ အနီၢ်ကီၢ်ဒီးတၢ်မိၣ်တတဲသးလၢၤဘၣ် ပှၤကညီအတၢ်ဂ့ၢ်လၢဘၣ်ဃးဝဲဒၣ်ဒီးတၢ်ဒုးတၢ်ယၤဝဲန့ၣ် နာ်က့မ့ၢ်တတဲဘၣ်ဟီန့ၣ်ဒီး ပှၤအါဂၤမၤတ့ၢ်တၢ်လၢကပၢကဝါစုတုၤခီၣ်ကၢ်မဲာ်ဘျီၣ်ပၢသံ ပမ့ၢ်တတဲတၢ်ဝဲဘၣ်ဟီန့ၣ်ဒီး တၢ်ဒဲးဘးကလီၤတီလၢပှၤ ဒီးပတဲဟီန့ၣ်ဒီး ပှၤလၢ ပတဲတၢ်ဟီန့ၣ်ဒီး ပှၤတဲတၢ်လၢပတဲဆါတၢ်မ့ၢ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤ တနံၤညါယကဟဲက့ၤစိာ်ဝဲဒၣ်တၢ်ဂ့ၢ်ဝဲအံၤ ဒ်သိးပှၤကနၢ်ပၢၢ်အီၤကိးကပၤဒဲး တၢ်လၢယတဲဖျါအီၤသ့ၣ်တဖၣ်အံၤ ပှၤကနၢ်ပၢၢ်ဝဲအတကွီၢ်ပူၤလီၤတံၢ်လီၤဆဲးန့ၣ်ဒီး ယကံန့ၢ်တၢ်ဆၢကတီၢ်တစဲးဖိ ဒီးယအဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. အဃိဒီးတချုးဒံးလၢပလဲၤဒံးလၢ တၢ်တဲသကိးတၢ်ဂ့ၢ်ဝဲဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤ ခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တနံၤညါဒ်သိးပတဲတ့ၢ်န့ၣ်လီၤ မ့ၢ်ဝဲဒၣ်လါမ့ၤ 11 သီ 2025 မ့မ့ၢ်ဝဲဒၣ်လၢ ပှၤကညီနံၣ်တခီမ့ၢ်ဝဲဒ့ၣ်ညါလီၤ 4 သီ အဝဲန့ၣ် 2764 ဒီးပသ့ၣ်ညါဘၣ်အီၤဒ်အံၤန့ၣ်လီၤ. ကဲ တၢ်ဂ့ၢ်တခါန့ၣ်ဒီး တၢ်သံကွၢ်လၢပှၤအါဂၤ ဒီးယသူဝဲဒၣ်တၢ်ကတိၤဝဲအံၤမ့ၢ်ဝဲဒၣ်တၢ်ဒုး ပပှၤကညီဖိ လၢပလဲၤဝဲဒၣ်ပအိၣ်တပူၤလၢာ် ပပှၤကလုာ်အိၣ်လံန့ၣ်န့ၣ် ဒုးဒၣ်ဘၣ်ဟ့ၣ်လီၤအသွံၣ်ကပၢလၢာ်ကဝါ လၢအစုအခီၣ်သးသမူ တၢ်ကလုၢ်လီၤ လဲၤတဘူၣ်အဘၣ်လဲၤန့ၣ်လီၤ. ဒီးအဝဲဒၣ်မၤတၢ်ခဲလၢာ်ခဲဆ့ဒီး ပအဲၣ်ဒိးဟ့ၣ်တၢ်ယူးယီၣ်လၢပှၤသုးမုၢ်သံၣ်ဘိ သုးမုၢ်သံၣ်ဖိခဲလၢာ်ခဲဆ့န့ၣ်လီၤ. ထီဘိယတဲန့ၣ်လီၤ ပှၤသုးဖိသုးမုၢ်သံၣ်ဘိသ့ၣ်တဖၣ်န့ၣ်ဒုး အဝဲဒၣ်ယဟ့ၣ်အီၤတၢ်ယူးယီၣ်တၢ်လၤကပီၤ 99% န့ၣ်လီၤ. ယပာ်န့ၢ်အီၤ 100% လၢလီၤဂာ်လၢအဆိလီၤခိၣ်ဒီးဒုး ဒ်ပှၤမၢအီၤသိးဒီးဘၣ်အကမၣ်န့ၣ်ဒီး တသ့ၣ်ညါဘၣ်တခါန့ၣ် အဝဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်မ့ၢ်ပှၤသုးဖိအမူဒါ သုးန့ၣ်လီၤကဘၣ်ဒိကနၣ်တၢ်န့ၣ်ဒီး အဝဲန့ၣ် ယပာ်တ့ၢ်န့ၢ်အီၤ 1% ဖိ လၢအဝဲဒၣ်အနီၢ်ကစၢ်အဂီၢ် မ့ၢ်လၢအဝဲသ့ၣ်ဒိကနၣ်မူဒါဒီးတၢ်မၤထွဲခဲလၢာ်ခဲဆ့န့ၣ် ယ 99% ပှဲၤပှဲၤ လၢအဝဲမ့ၢ်ပှၤလၢအမၤတၢ်ဂ့ၤန့ၣ်လီၤ. ဒီးပတၢ်လဲၤဆူ DC ဝဲန့ၣ်ဒီး ဘၣ်မနုၤယသူဝဲဒၣ်လၢအမ့ၢ်ဝဲဒၣ်တၢ်ဒုးဖးဒိၣ်တခါန့ၣ်လီၤ. တၢ်ဒုးဖးဒိၣ်တခါဝဲအံၤန့ၣ်န့ၣ် ပတၢ်ဒုးလၢပလဲၤဝဲဒၣ်ဆူ Washington DC ပှၤအါဂၤတဲတရီတပါအါမံၤအါမျိုးန့ၣ်လီၤ. NUG လၢအဂဲၤဆၢထၢၣ်ဝဲန့ၣ်ဒီး အလူၤဝဲဒၣ်တၢ်ဂ့ၢ်န့ၣ်ဒီး တလဲၤအိၣ်ထဲကီၢ်သူလ့ၤပူၤ ကလုာ်ဒူၣ်ဖိအကျါဘၣ်. အတၢ်ဂ့ၢ်မိၢ်ပှၢ်နီၢ်နီၢ်လၢအကန့ၢ်ဘၣ်က့ၤအတၢ်ပၢတၢ်ပြးဒီး ကဆီတလီၤဝဲဒၣ်တၢ်ပၢတၢ်ပြးန့ၣ် NUG ဟဲဆ့ၣ်နီၤဝဲဒၣ်လၢ White House န့ၣ်လီၤ. ဒီးပှၤမၤတၢ်ဖိသ့ၣ်တဖၣ်န့ၣ်လီၤ. ဒီးအဝဲဒၣ်ဟဲတဲဝဲဒၣ်ပပှၤကညီအဂ့ၢ်အကျိၤဒ်လဲၣ်န့ၣ်ဒီး ပဆိကမိၣ်တဘူၣ်ပတဲတဘူၣ်လၢၤဘၣ်. အဃိန့ၣ်န့ၣ် ပအဲၣ်ဒိးတဲန့ၣ်ဒီး ပယီၤမၤပယီၤတၢ်မၤလၢလၢပှဲၤပှဲၤ, ဒ်သိးပတဲန့ၣ်ဒီး တၢ်လၢတၢ်ဒုးဟီၣ်ခိၣ်အမဲာ်ဖံးသၣ်, ဟီၣ်ခိၣ်အမဲာ်ဖံးခိၣ်အမဲာ်သၣ်ဖဲန့ၣ်န့ၣ်ဒီး တမ့ၢ်နီၣ်ဂံၢ်တၢဘၣ်, NUG တပာ်ဝဲလၢအမ့ၢ်နီၣ်ဂံၢ်တၢဘၣ်. အ NUG ကပာ်ဝဲနီၣ်ဂံၢ်တၢလၢတၢ်ကပာ်ပနီၣ် တၢ်ကသ့တူၢ်လိာ် NUG ဒ်သိးပဒိၣ်တဖုအဂီၢ်န့ၣ် NUG ဒၣ်ကဘၣ်လဲၤဖဲလဲၣ်. NUG ဟဲဝဲဒၣ်လၢ White House လၢကီၢ်အမဲရကၤဝဲန့ၣ် ထီၣ်လီၤဝဲဒၣ် အဝဲဒၣ်တၢ် embassy အပှၤမၤတၢ်ဖိအိၣ်ဝဲဒၣ်ဒီး ဒီးပပှၤကညီဖိလၢနုာ်လီၤထီၣ်ခးအီၤဟ့ၣ်ဂံၢ်ဘါအီၤ အိၣ်ဝဲဒၣ်လၢခီၣ်ထံးတခူထီၣ်ဝဲဒၣ်ပှဲၤပှဲၤန့ၣ်လီၤ. မ့မ့ၢ်ပဝဲကညီဖိလၢပလဲၤထီၣ်တၢ်ဒုးတဘျီညါန့ၣ်ဒီး ပဘၣ်လဲၤတိၢ်နီၣ်ဒီးတၢ် ဝဲဒၣ်ဖိ စခါဖးဒိၣ်ဝဲန့ၣ်ဒီး လၢပဂီၢ်န့ၣ် ကဲတၢ်ကီတၢ်ခဲဒိၣ်မးန့ၣ်လီၤ. ပပှၤကလုာ် ပပှၤသုးမုၢ်သံၣ်ဘိတနီၤဒီး ဘၣ်ဒိဘၣ်ထံးဝဲဒၣ် လၢထံၣ်ဘၣ်ဝဲဒၣ်ကျိဖးဒိၣ်ဒ်တဘျီဃီန့ၣ်ဒီး ဖုးအိၣ်ဝဲဒၣ် ဘၣ်မနုၤတတိဘူးတၢ်ဒုးဖးဒိၣ်နီတဘျီဘၣ်. မ့မ့ၢ်ဝဲပှၤဃီန့ၣ်န့ၣ် တၢ်သ့ၣ်တဖၣ်အံၤလၢပဂီၢ်န့ၣ်ဒီး ပဆၢထံၣ်ဘၣ် ပဆၢတိၢ်ဘၣ်အဃိန့ၣ် ပထံၣ်ဘၣ် ပတိၢ်ဘၣ်ဒီးပသးခုန့ၣ်လီၤ. အဃိန့ၣ်န့ၣ် ဒ် NUG အတပာ်ကဲတပာ်လုၢ်ပာ်ပှ့ၤအတၢ်ဒုးလၢကီၢ်ပူၤထဲထဲန့ၣ်ညါဘၣ်အသိးန့ၣ်န့ၣ် ထီဘိန့ၣ် ယဲယတဲစ့ၢ်ကီးန့ၣ်လီၤ. တၢ်ဒုးလၢကီၢ်ပူၤန့ၣ်ဒီး ပဘၣ်ဒုးအီၤဖဲအသ့မ့ၢ်တၢ်န့ၣ်လီၤ. တၢ်ပကွၢ်ဒၣ်လၢ revolution တၢ်တြီဆၢန့ၣ်လီၤ. တၢ်ပၢၢ်ဆၢန့ၣ်လီၤ. တၢ်တြီဆၢတဖၣ်မ့ၢ်တၢ်လၢအဘၣ်န့ၣ်လီၤ. မံၤတဖျၢၣ်န့ၣ်မ့ၢ်လၢအဘၣ်န့ၣ်လီၤ. ခီဖျိတမ့ၢ်လၢပလဲၤဒုးန့ၢ်ထံဒုးန့ၢ်ကီၢ် ပဒုးန့ၢ်ဘၣ်. ကီၢ်န့ၣ်ပတၢ်န့ၣ်လီၤ. ပတြီဆၢဒ်သိးလၢပှၤဂၤသုတဲဟံးန့ၢ်ဝဲအဂီၢ်န့ၣ်လီၤ. ဒီးလၢပကတြီဆၢတၢ်အဂီၢ်န့ၣ်ဒီး ပပဒိၣ်ပပှၢ်မ့ၢ်တအိၣ်ဘၣ်န့ၣ်န့ၣ် မ့ၢ်တၢ်ကီတၢ်ခဲဖးဒိၣ်တခါ ဒီးပပှၤကလုာ်ကဘၣ်သံအါအါဂီၢ်ဂီၢ်န့ၣ်လီၤ. ပဒိၣ်ပပှၢ်မ့ၢ်တအိၣ်ဘၣ်န့ၣ် ဘၣ်န့ၣ်အိၣ်ဒီးသုးမုၢ်သံၣ်ဘိ တၢ်လၢသုးန့ၣ်ဒီးအမူဒါဘၣ်မၤသံတၢ်လီၤ. အဂၤတအိၣ်နီတမံၤဘၣ်. အဃိန့ၣ်ဒီး ပဝဲပကီၢ်သူလ့ၤသ့ၣ်တဖၣ် ပတဲလၢပပဒိၣ်တအိၣ်ဘၣ်အဃိန့ၣ်ဒီး ဝဲဒၣ် ပပှၤကလုာ်ဘၣ်ပၢၢ်ဆၢတၢ်နံၣ် 70, 60, 70 န့ၣ်ဒီး ဘၣ်သံဝဲဒၣ်အါဂီၢ်ဂီၢ် လၢအခိၣ်ကတုၤဖဲလဲၣ် အမဲာ်ကတုၤဖဲလဲၣ် ပှၤတသ့ၣ်ညါဘၣ်. ဒီးပမ့ၢ်တဲတၢ်ဒ်သ့ၣ်တဖၣ်န့ၣ်ဒီး ပှၤတတူၢ်လိာ် နာ်က့ဒီးပှၤမ့ၢ်ဟဲဘၣ်ဝဲဒၣ်တၢ်ဒုးဖးဒိၣ်ဝဲမး ပှၤကထံၣ်ဘၣ် ပှၤကသ့ၣ်ညါဘၣ် ပှၤကပလၢၢ်ဘၣ်န့ၣ်လီၤ. ဒီးတၢ်ဒုးဝဲအံၤန့ၣ် ပတဆိတဲာ်အီၤဖဲဘၣ်. ပကဒုးဒ်နံၣ်လၢကဟဲန့ၣ် ပကဒုးဒ် ပကဒုးပပာ်ဖှိၣ်သးလၢဟီၣ်ခိၣ်ဒီတဖျၢၣ်ညါ, ပတဒုးထဲအမဲရကၤလၢၤဘၣ်. ဒီးပဒုးတဝီညါတမ့ၢ်ထဲအမဲရကၤဘၣ်, ထံဂုၤကီၢ်ဂၤဒုး, ပှၤဆှၢလီၤဝဲဒၣ်အစ့ၢ်ကီး ပှၤမၤစၢၤတၢ်သုး, သုးအဝဲဒၣ် special force န့ၣ် ဟဲဝဲဒၣ်ထံကီၢ်ဂၤအိၣ်ဒီဒူၣ်န့ၣ်လီၤ. နာ်က့ဒီးတနီၤနီၤဒီး ဟဲဒီး ဒ်သိးယတဲမုၢ်ကိၢ်န့ၣ်လီၤ, ခီဖျိလၢကျိချံ ပှၤခးဝဲဒၣ်လၢ nuclear ဖးဒိၣ်ဝဲဒၣ်အဃိန့ၣ်ဒီး တနီၤနီၤဒီးကဲထီၣ်ဝဲဒၣ် frozen, freezing အဝဲဒၣ် ဖုးဘၣ်သး, ခုၣ်သံလီၤခုၣ်, ဃ့ထီၣ်ဝဲဒၣ်တနီၤ, ဒ်လီၤဂ့ၤဒ်လဲၣ်ဂ့ၤန့ၣ်န့ၣ် ပဝဲဒၣ်ပပှၤကညီဖိသ့ၣ်တဖၣ်န့ၣ် ထီဘိယတဲတ့ၢ်န့ၣ်လီၤ. ပကသူၣ်ထီၣ်က့ၤပကီၢ်သူလ့ၤန့ၣ်လီၤ. ပဘၣ်ကတီၤထီၣ်က့ၤပကီၢ်သူလ့ၤန့ၣ်လီၤ. တမ့ၢ်လၢပကဘၣ်ဒုးန့ၢ်က့ၤတၢ်နီတမံၤဘၣ်. ကီၢ်ဝဲန့ၣ်မ့ၢ်ပတၢ်န့ၣ်လီၤ. ပကိးဒၣ်လၢတၢ်ပၢၢ်ဆၢန့ၣ်လီၤ. ပပၢၢ်ဆၢဒ်သိးပှၤဂၤသုတဟဲ သုတဟဲဟံးန့ၢ်ပတၢ်လီၢ်ဟီၣ်ခိၣ်ပံာ်န့ၣ်ဒီး ပတြီဆၢက့ၤဒီးပနီၣ်ဟးထီၣ်ကွံာ်အီၤန့ၣ်လီၤ. အဃိဒီးလၢပတၢ်နီၣ်ဟးထီၣ်ကွံာ်ဝဲဒၣ်ဒုၣ်ဒါလၢပဟီၣ်ကီၢ် ပကီၢ်သူလ့ၤအပူၤန့ၣ်ဒီး ပကတဲလၢပကဒုးလီၤပှီၢ်သုးမီၤစိရိၤလၢကီၢ်ပယီၤအပူၤန့ၣ်ဒီး မ့ၢ်တၢ်ကတိၤလၢအဘၣ်ဒိဝဲဒၣ် တၢ်လၢပဘၣ်လဲၤဒုးဒၣ်ဝဲတၢ်ကတိၤသ့ၣ်တဖၣ်အံၤန့ၣ်ဒီး အဝဲအံၤ ကျိချံလၢကျိ nuclear လၢပဘၣ်တာ်တၢ်ဒီးအဝဲန့ၣ်န့ၣ် တၢ်သ့ၣ်တဖၣ်အံၤန့ၣ်လီၤ. အဃိဒီးယအဲၣ်ဒိးလၢသုးမုၢ်သံၣ်ဘိ ကိးတဂၤဒဲး ခိၣ်နၢ်လၢအဲၣ်ဒိးသးလီကီၢ်သူလ့ၤသ့ၣ်တဖၣ် တၢ်ကတိၤလၢတၢ်ဒုးလီၤပှီၢ်သုးမီၤစိရိၤန့ၣ်ဒီး မ့ၢ်တသူဘၣ်န့ၣ်အဂ့ၤကတၢၢ်န့ၣ်လီၤ. ပကသူၣ်ထီၣ်က့ၤပကီၢ်, ပယီၤလၢဟဲအိၣ်လၢပကီၢ်သူလ့ၤပူၤန့ၣ်ဒီး ကဘၣ်ဟးထီၣ်ကွံာ်, မ့ၢ်တဟးထီၣ်ကွံာ်န့ၣ် ပကဘၣ်တူၢ်လိာ်ဝဲဒၣ် ပကီၢ်သူလ့ၤပဒိၣ်ပှၤတၢ်ပၢတၢ်ပြးတၢ်ဖံးတၢ်မၤန့ၣ်လီၤ. အဝဲအံၤ တၢ်လၢယအဲၣ်ဒိးဟဲက့ၤစိာ်ဘၣ် ဟဲက့ၤတဲဘၣ်က့ၤ လၢပလဲၤတၢ်ဒုးတဘျီညါအံၤ ဒ်သိးလၢပပှၤကလုာ်ပတၢ်သူတၢ်ကတိၤမ့ၢ်ဂ့ၤ တၢ်ခဲလၢာ်ခဲဆ့မ့ၢ်ဂ့ၤ ကလဲၤအသးဒ်သိးလၢ ပတၢ်ဒုးကအိၣ်ဝဲဒၣ်ဒီးအတဟီၣ်, ပခးတၢ်တထံၣ်န့ၣ်ဒီး ဒ်သိးပယီၤဟဲခးလီၤကဘီယူၤလၢသုးက့ယဲၢ်ပူၤန့ၣ် ဟီၣ်ခိၣ်လီၤဖျိ ခဲကနံၣ်အံၤန့ၣ် ခီဖျိလၢပခိၣ်ပနၢ်တနီၤကတိၤတၢ်တတဲာ်တဖျုဘၣ် ခးတၢ် မ့ၢ်တဲန့ၣ်ဒီး တတဲာ်တဖျုဘၣ်အဃိန့ၣ်ဒီး ပဘၣ်လဲၤတာ်ဂ့ၤတၢ် ပဘၣ်ခးဂ့ၤတၢ်လၢအလီၢ်ဝဲန့ၣ် နးဒိၣ်မး. အဃိန့ၣ်န့ၣ် အဝဲယအဲၣ်ဒိးလၢပပှၤကညီဖိ ပှၤကီၢ်သူလ့ၤဖိ ကိးနီၢ်ဂၤဒဲး ပကသူၣ်ထီၣ်က့ၤထံကီၢ်အဂီၢ်န့ၣ် ထံကီၢ်တဘ့ၣ်န့ၣ်လိၣ်ဘၣ်ဝဲဒၣ် တၢ်မနုၤလဲၣ်ပသ့ၣ်ညါလီၤ. ပအိၣ်ဒီးပဟီၣ်ခိၣ်ပကပံာ်ပလီၢ်ကဝီၤ ပအိၣ်ဒီးပတၢ်ထူးတၢ်တီၤ ပအိၣ်ဒီးပသုးမုၢ်သံၣ်ဘိ ပအိၣ်ဒီးပပှၤဂီၢ်မုၢ် ပအိၣ်ဒီးပကမျၢၢ် နာ်က့ဒီးခီဖျိလၢပပဒိၣ်တအိၣ်အဃိန့ၣ်ဒီး ပှၤဟဲနုာ်လီၤ ပှၤဟဲအီၣ်ဟုၣ်တၢ်, နလဲၤဖဲးအီၤသီၣ်ခုၣ်တလီၢ် နမ့ၢ်တဂဲၤသီၣ်ကရၢၢ်န့ၣ်န့ၣ် တၢ်လၢပဒိၣ်န့ၣ်ကဲဝဲဒၣ်ကရၢၢ် govern, govern န့ၣ် ပှၤပၢဆှၢရဲၣ်ကျဲၤတၢ် တြီဆၢတၢ်, အဃိန့ၣ်ဒီး တုၤလၢတၢ်လီၢ်တဘ့ၣ်ပ government လၢတၢ်ပာ်ပနီၣ်ပှၤမ့ၢ်တအိၣ်ဘၣ်န့ၣ်ဒီး အဝဲ တၢ်ကဟဲလီၤအီၣ်ဟုၣ်ဝဲဒၣ်ပကမျၢၢ် ဒီးပှၤကဟဲဝဲဒၣ်ဒ်ပှၤပာ်ကဲပှၤအသိးန့ၣ်လီၤ. ပှၤဟဲနုာ်လီၤဖဲပှၤအဲၣ်ဒိးနုာ်လီၤ တၢ်မနုၤတၢ်တြီဆၢတအိၣ်နီတမံၤဘၣ်. အဃိန့ၣ်န့ၣ် လၢပကသူၣ်ထီၣ်က့ၤပကီၢ်သူလ့ၤတၢ်ရ့ဒိၣ်ကတၢၢ်န့ၣ်ဒီး တဘျီညါယအဲၣ်ဒိးတဲကဒီးတဘျီ လၢပပှၤကလုာ်ကညီဖိအဂီၢ် ပဒိၣ်န့ၣ်အရ့ဒိၣ်ကတၢၢ်န့ၣ်လီၤ. အဝဲယတဲလၢပှၤကညီဒီတကတြူၢ်ညါအဂီၢ် ပှၤကညီဖိကမျၢၢ်သ့ၣ်တဖၣ် KNU တမ့ၢ်ပဒိၣ်ဘၣ်န့ၣ် ပတဲထီဘိနာ်က့ဒီး ပှၤသူၣ်ဟ့သးကါပှၤ နာ်က့ဒီးပှၤမ့ၢ်ဟဲတုၤဘၣ်လၢတၢ်ဒုးဖးဒိၣ်ဝဲဒီးပှၤကသ့ၣ်ညါဝဲ ဘၣ်မနုၤလဲၣ် တၢ်လၢပဘၣ်ကွၢ်ဆၢၣ်မဲာ်လၢတၢ်ဒုးတဘျီညါအံၤ ကျိလၢအဒိၣ်ကတၢၢ်န့ၣ်ဒီး ပဝဲ NUG တဖၣ် ကလုာ်ဒူၣ်ဖိ ခဲလၢာ်လၢကီၢ်ပယီၤပူၤ ပှၤပၢၢ်ဆၢဖိတၢ် ပှၤပၢၢ်ဆၢတၢ်ဖိသ့ၣ်တဖၣ် တူၢ်လိာ်ပှၤလၢပကကဲထီၣ်ဝဲဒၣ်ပဒိၣ်တဖုလၢ ကီၢ်ပယီၤဒီတဘ့ၣ်ညါခၢၣ်စးန့ၣ်လီၤ. မ့မ့ၢ်ဒ်န့ၣ်န့ၣ်ဒီး ကီၢ်သူလ့ၤ ဖိလၢအသံကုကၢ်ခီၣ်ကၢ်မဲာ်ဘျီၣ် သးသမူသွံၣ်လီၤတဲာ်ညၣ်လီၤလူ သံဆၢထၢၣ်သံဆ့ၣ်နီၤသ့ၣ်တဖၣ်အံၤန့ၣ်န့ၣ် မတၤကဘၣ်ဟ့ၣ်က့ၤအပှ့ၤလဲၣ်. ပှၤသ့ၣ်တဖၣ်အံၤသံလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. တသံလၢကီၢ်ပယီၤ federal တသံဝဲဒၣ်လၢ တၢ်ကသူၣ်ထီၣ်ကီၢ်ပယီၤအဂီၢ်ဘၣ်. တသံဝဲဒၣ်လၢကီၢ်သူလ့ၤဒီးထံကီၢ်တၢ်သဘျ့အဂီၢ်န့ၣ်လီၤ. ပပှၤပၢၢ်ဆၢလၢအဒုးတၢ်သ့ၣ်တဖၣ်န့ၣ်ဒီး ခိၣ်နၢ်သ့ၣ်တဖၣ်န့ၣ် သူဝဲဒၣ်ကသူၣ်ထီၣ်ကီၢ်ပယီၤ ကသူၣ်ထီၣ်ဝဲဒၣ် ပှၤကလုာ်အဂီၢ် ပှၤကလုာ် တပှၤကလုာ်အဂီၢ်န့ၣ်က့ဒီး အတၢ်မၤမိၢ်ပှၢ်န့ၣ်ဒီး ကသူၣ်ထီၣ်ဝဲဒၣ်ကီၢ်ပယီၤတၢ်ဃူတၢ်ဖိးန့ၣ်လီၤ. ဒီးထံဂုၤကီၢ်ဂၤစ့ၢ်ကီးခဲအံၤန့ၣ်ဒီး ကွၢ်ဝဲဒၣ် NUG တုၤတၢ်လၢအဲၣ်ဒိးပာ်ပနီၣ်ဝဲဒၣ်ဒ်ပဒိၣ်တဖုန့ၣ်အသိးန့ၣ်လီၤ. နာ်က့ခီဖျိလၢပဝဲပလဲၤထီၣ်ဒုးဝဲဒၣ်စခါဝဲဒီး ပခးလီၤပှီၢ်ဝဲဒၣ် host တဘျုးဖျၢၣ် ဒီးပခးလီၤပှီၢ်ဝဲဒၣ်ကျိဖးဒိၣ် မျိာ်သးလၢတၢ်ဆီလီၤဝဲဒၣ် လၢပှၤကခးဟးဂီၤဝဲဒၣ်ပခူပှ့ၤသ့ၣ်တဖၣ်န့ၣ် ခီဖျိပခးလီၤပှီၢ်အဃိန့ၣ်ဒီး တၢ်လၢတၢ်ကဘၣ်ပာ်ပနီၣ်ဝဲဒ်ပဒိၣ်ဝဲန့ၣ်ဒီး ကဲထီၣ်သးတသ့ညီညီလၢၤဘၣ်. ခီဖျိလၢပှၤလဲၤလံၣ်အီၣ်လီဒီး ပသ့ၣ်ညါပပှၤဂီၢ်မုၢ် ပကမျၢၢ်ဝဲဒၣ်လၢပလီၢ်ခံလၢလၢပှဲၤပှဲၤန့ၣ်လီၤ. ကီၢ်သူလ့ၤသုးက့နွံဘ့ၣ်ပူၤန့ၣ်ဒီး ပှၤလီၢ်ကီဒီးကီၢ်သူလ့ၤထံသဘျ့ကီၢ်သဘျ့ ယနၢ်ပၢၢ်အီၤရှဲရှဲန့ၣ်လီၤ. နာ်က့ဒီးယတမၤန့ၢ်တၢ်အဆၢဘၣ်, အိၣ်ဒီးယနၢ်ပၢၢ်န့ၣ်လီၤ. ဒီးတၢ်ယဲန့ၣ်ယထီဘိယတဲန့ၣ်လီၤ. ဘၣ်ဃးလၢကီၢ်ပယီၤ federal န့ၣ်ဒီး ယတဆူညါလၢယခိၣ်နူာ်ဘၣ်, လၢ2020 ယတၢၢ်ကွံာ်လၢအမဲာ်ဘိပူၤလံ. အဃိဒီးယတဲဒၣ်ထံသဘျ့ကီၢ်သဘျ့န့ၣ်လီၤ. ဒီးလၢယကတဲထံသဘျ့ကီၢ်သဘျ့ဒီး ယကလဲၤဆူထံသဘျ့ကီၢ်သဘျ့အတၢ်မၤဝဲန့ၣ်န့ၣ် တမ့ၢ်လၢယထီဒါပှၤကညီဖိလၢအလဲၤဝဲဒၣ် အဲၣ်ဒိးကဲထီၣ်ပယီၤသ့ၣ်တဖၣ်နီတကဲဘၣ်. ဝဲယဟ့ၣ်အီၤတၢ်ပျဲမျးကယၤပှဲၤပှဲၤလၢအဲၣ်ဒိးကဲထီၣ်ဝဲဒၣ်ပယီၤ လၢအက့ၤနုာ်လီၤဝဲဒၣ်ဆူ ပကတဲတဲဘၣ်လၢ integration တၢ်ဆီတလဲက့ၤသး convert ပှၤက့ၤဆီတလဲလီၤက့ၤပှၤသးဆူကလုာ်အဂၤတဖု. အဃိန့ၣ်ဒီး အဝဲန့ၣ်ယတတြီဘၣ်, အဝဲအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤန့ၣ်လီၤ. အဒိဒီးယတဲဝဲဒၣ်လၢကမျၢၢ်နွံ ခွံဆံမျးကယၤအိၣ်ဝဲဒၣ်လၢ လီၢ်ကီထံသဘျ့ကီၢ်သဘျ့န့ၣ်လီၤ. နာ်က့ဒီးယ prove ဒၣ်ဝဲန့ၣ် မ့ၢ်တန့ၢ်ဘၣ်န့ၣ်န့ၣ် မ့မ့ၢ်သပှၢ်ကတၢၢ်ထံဖိကီၢ်ဖိမ့ၢ်တလီၢ်ကီဒၣ်ဝဲန့ၣ်မးနီၤ ထံဖိကီၢ်ဖိခဲလၢာ်မ့ၢ်လီၢ်ကီဝဲဒၣ် ကီၢ်ပယီၤတၢ်သူၣ်ထီၣ်အိၣ်ဃုာ်ဆိးဃုာ်ဒီးကီၢ်ပယီၤန့ၣ်ဒီး ပဝဲနာ်က့အလီၢ်တအိၣ်လၢပကဘၣ်ဒုးန့ၢ်ကီၢ်သူလ့ၤလၢၤဘၣ်. အဝဲတမ့ၢ်ပမူပဒါဘၣ်. ကီၢ်သူလ့ၤပဒိၣ်မ့ၢ်ဂ့ၤ ကီၢ်သူလ့ၤသုးမုၢ်ဒိၣ်ဝဲ ဆၢထၢၣ်ဝဲဒၣ်လၢ ကီၢ်သူလ့ၤသ့ၣ်တဖၣ်အဂီၢ်န့ၣ်လီၤ. လၢကလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်န့ၣ်လီၤ. ထံဖိကီၢ်ဖိ ပမ့ၢ်န့ၢ်သ့ၣ်ညါလီၤတံၢ်လၢကလဲၤဝဲဒၣ်ဆူကီၢ်ပယီၤ အတၢ်သူၣ်ထီၣ် ပဝဲကီၢ်သူလ့ၤသုးမုၢ်ဒိၣ်မ့ၢ်ဂ့ၤ ကီၢ်သူလ့ၤပဒိၣ်မ့ၢ်ဂ့ၤ ပကဖျိးဝံၤတဘျီဃီန့ၣ်လီၤ. ပဘၣ်မၤတၢ်ဒ်ကမျၢၢ်တၢ်ဘၣ်သးန့ၣ်လီၤ. ခဲကဲကမျၢၢ်န့ၣ် လီၢ်ကီဝဲဒၣ်တၢ်ကသူၣ်ထီၣ်ဒီးကီၢ်သူလ့ၤနာ်က့ဒီးဂဲၤထၢၣ်တဘူၣ် ခီဖျိလၢတၢ်ကရၢကရိလၢအမ့ၢ် KNU မ့ၢ်ဂ့ၤ အိၣ်ဒံးဝဲဒၣ်ဒီး KNU န့ၣ် သူအီၤဝဲဒၣ် KNLA KNDO လၢကဒုးတၢ် အဃိန့ၣ်ဒီးထံဖိကီၢ်ဖိန့ၣ် အဝဲထီဘိယတဲန့ၣ်လီၤ. နမ့ၢ်ဒုးပယီၤ နမ့ၢ်ခးပယီၤတခါန့ၣ် အဆိကမိၣ်လီၤ နဒုးန့ၢ်ထံဒုးန့ၢ်ကီၢ်လီၤ. အတထံၣ်ဝဲလၢတၢ်အ့ၣ်လိာ်သးပှၤဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးဘၣ်န့ၣ် အတထံၣ်လၢၤဝဲဘၣ်. အဃိန့ၣ်ဒီးတၢ်ဝဲအံၤမ့ၢ်တၢ်တခါလၢပဝဲကမျၢၢ်သ့ၣ်တဖၣ်န့ၣ်ဒီး ပဘၣ်ဂဲၤဆၢထၢၣ်ဒီးကၠီၣ်မဲာ်ကၠီၣ်နါဒီးပာ်သူၣ်ပာ်သးသကိးဂ့ၤ တၢ်ဂ့ၢ်ဝဲအံၤ လၢနၤယၤပဝဲကညီဖိသ့ၣ်တဖၣ် ပကြၢးပာ်သးနီၢ်နီၢ် ပာ်သူၣ်ပာ်သးနီၢ်နီၢ်န့ၣ်လီၤ. ပကညီအခိၣ်အနၢ်လၢပနာ်အီၤခဲခဲအံၤဒၣ်လဲာ် အမံၤအသၣ်အိၣ်တ့ၢ်ဝဲဒၣ်လၢ ကကဲထီၣ်ဝဲဒၣ်ကီၢ်ပယီၤဒီတဘ့ၣ်ညါ သုးလၢကထီၣ်ခဲတဖု ကီၢ်ပယီၤသုးပဒိၣ်ခဲတဖုဒၣ်လဲာ် အမံၤအိၣ်လၢကကဲထီၣ်ဝဲဒၣ်သုးခိၣ်ကျၢၢ် ပတယၢၤမံၤယၢၤသၣ်ဒံးဘၣ်. ပနာ်လၢပပှၤကညီန့ၣ်ဒီးဒ်လဲၣ်ဒ်လဲၣ်ဂ့ၤနီၤ တချုးလၢအသံနီၤကပတာ်ဒံး အဃိန့ၣ်ဒီးပတတဲလၢာ်တၢ်ဘၣ်. ပှၤလၢပနာ်အီၤ ပှၤလၢပသ့ၣ်ညါအီၤလီၤတံၢ်လီၤဆဲး ပဆၢမုၢ်လၢ်လၢကဂဲၤဆၢထၢၣ်န့ၣ်ဒီး ပှၤဟံးအမံၤအသၣ် ပှၤဆါအီၤဝဲတုၤလံလၢဟီၣ်ခိၣ်ဒီဖျၢၣ်မဲာ်ညါလံ. ပှၤဝဲန့ၣ်န့ၣ် တၢ်ဆီတလဲမိၢ်ဒီးန့ၣ်ဒီး အၢၣ်လီၤတူၢ်လိာ်ဝဲဒၣ်လၢအဝဲကကဲထီၣ်ဝဲဒၣ်ပသုးခိၣ် ဒီးပထံၣ်ဘၣ်လၢအဝဲဒၣ်ဂဲၤလိာ်တပှၤ လဲၤလၢကလုာ်ဒူၣ်ဖိအကျါ ဟ့ၣ်ဂံၢ်ဟ့ၣ်ဘါဒၣ် ကလုာ်ဒူၣ်လုာ်ဖိသ့ၣ်တဖၣ် တၢ်မၤ အီၣ်ဆါလံၣ်အီၣ်ပပှၤကညီလၢအပူၤကွံာ် 1948 ဒီးကဟဲက့ၤလံၣ်အီၣ်က့ၤပပှၤကလုာ်ဒီးလၢ 2028 ဝဲအံၤန့ၣ် ပတအဲၣ်ဒိးထံၣ်လၢၤဘၣ်. ပဝဲပမ့ၢ်တလဲၤထီၣ်ဝဲဒၣ်စခါဖးဒိၣ်ဝးဝးလၢအိၣ်လၢယလီၢ်ခံန့ၣ်န့ၣ်, ပမ့ၢ်တလဲၤထီၣ်ဝဲဒၣ်စခါဝဲန့ၣ်ဘၣ်န့ၣ်ဒီး NUG သ့ၣ်တဖၣ် ပှၤလၢအဝဲဒၣ်လၢကီၢ်ပယီၤပဒိၣ်ပပှၢ်သ့ၣ်တဖၣ်န့ၣ်ဒီး ကဟဲဆၣ်ဝဲဒၣ်ပပှၤကလုာ်, ဟဲဆၣ်ဝဲဒၣ်လၢာ်ဆီလီၤ. ပပှၤကလုာ်အဂ့ၤတကွဲတအိၣ်ဘၣ်. ဟဲတဲဝဲဒၣ်ပပှၤကလုာ်န့ၣ် တူၢ်လိာ်အဝဲသ့ၣ်အတၢ်ရဲၣ်တၢ်ကျဲၤ, ပပှၤကလုာ်န့ၣ် အဝဲအဲၣ်ဒိးကဲထီၣ်ဝဲဒၣ် အဲၣ်ဒိးမၤသကိးဒီးကီၢ်ပယီၤ, အဲၣ်ဒိးသူၣ်ထီၣ်ကီၢ်ပယီၤ. တၢ်ဝဲန့ၣ်မ့ၢ်ဒၣ်တၢ်ကရၢကရိတဖုလၢအမ့ၢ်ဒၣ် KNU ခိၣ်နၢ်စှၤဂၤန့ၣ်လီၤ. တမ့ၢ်ခဲလၢာ်နီတဆိဘၣ်. ဒီးလၢတၢ်ဂ့ၢ်ဝဲအဃိန့ၣ်အဃိဒီး ပဟဲစိာ်ဝဲဒၣ်တုၤလၢဟံၣ်ဝါအပူၤန့ၣ်န့ၣ်, ဒီပုၢ်ဝဲၢ် နၤယၤပအိၣ်လၢအမဲရကၤလံ ပမ့ၢ်တဂဲၤဆၢထၢၣ်ထီဒါတၢ်ဝဲဘၣ်န့ၣ်ဒီး မ့ၢ်ဒၣ်ပအဲၣ်ဒိးမၤသံပပှၤကလုာ်န့ၣ်လီၤ. အဃိဒီးပဘၣ်ဂဲၤဆၢထၢၣ် ပဘၣ်တူၢ်ဆါမဲာ်ခီၣ်ဆါမဲာ်ပသး ပှၤတဲတရီတပါပှၤအိၣ်အါမး. ပတၢ်လဲၤလၢ Washington DC တဘျီညါအံၤန့ၣ်ဒီး တမ့ၢ်ပလဲၤ protest, တမ့ၢ်လၢပလဲၤဒိးအီၤယ့ဒိးအီၤယ့တမ့ၢ်ဘၣ်. တထီဘိယတဲတ့ၢ်န့ၣ်လီၤ. ပတၢ်လဲၤလၢဟံၣ်ဝါအတၢ်ဂ့ၢ်မိၢ်ပှၢ်န့ၣ်ဒီး တၢ်ကပာ်ကဲ ပယီၤကပာ်ကဲပပှၤကညီဒ်ပှၤတကလုာ်အသိး, ပဝဲပှၤကညီစ့ၢ်ကီး ပကပာ်ကဲပယီၤဒ်ပှၤတကလုာ်အသိး, ဒီးတၢ်ဝဲန့ၣ်န့ၣ် ဒ်သိးလၢ ကီၢ်အမဲရကၤပဒိၣ်ပပှၢ်ကနုာ်လီၤပာ်ဃုာ်ဂီၢ်ဃုာ်န့ၣ် ပကသူၣ်ထီၣ်ဝဲဒၣ် တၢ်ရ့လိာ်သးဒီးအမဲရကၤဘူးဘူးတံၢ်တံၢ်န့ၣ်လီၤ. တၢ်ဝဲအံၤကီၢ်အမဲရကၤမ့ၢ်တကနၣ်ဘၣ်န့ၣ် ပကဆဲးဟဲလၢဟံၣ်ဝါတုၤလၢပန့ၢ်ဘၣ်န့ၣ်လီၤ. အဝဲအံၤ နၤယၤသ့ၣ်တဖၣ် ပပှၤကညီအိၣ်လၢကီၢ်သူလ့ၤပူၤတသ့ၣ်ညါနီတမံၤ ခဲပှၤဆါအီၤမံၤလၢဟံၣ်ဝါအံၤန့ၣ်န့ၣ်, ပကဘၣ်ဟဲဒုးဂ့ၤတၢ်လၢ ဝဲသုဝဲသုဒုးတၢ်န့ၣ် လီၤစခါဖိတဖျၢၣ်လီၤ. ဝဲပဒုးတၢ်အံၤန့ၣ် ပာ်တၢ်ထံကီၢ်တဘျုးဘ့ၣ် ထံကီၢ်န့ၣ် အစှၤန့ၢ်ဒံးအဘ့ၣ် 20 ဒံး, အါန့ၢ်ဒံးအဘ့ၣ် 20 ဒံး, ပဘၣ်ဟဲဒုးတၢ်ဝဲန့ၣ်န့ၣ်. အဃိန့ၣ်ဒီး ပအဲၣ်ဒိးလၢပပှၤကညီကမျၢၢ်ထံဖိကီၢ်ဖိသ့ၣ်တဖၣ် ကဒိကနၣ်လီၤလီၤတံၢ်လီၤဆဲး, တဘၣ်ဆိကမိၣ်လၢတၢ်ဝဲန့ၣ်ဘၣ်လီၤဒီး လီၤတံၢ်ဃာ်သုတၢ်ဆိကမိၣ် ပှၤမၤဝဲလၢာ်သုးထံလၢာ်ကပၢၤလၢာ်ကဝါ, တၢ်သ့ၣ်တဖၣ်န့ၣ်အမ့ၢ်နီၤ တၢ်တဘၣ်ဘၣ်န့ၣ်ဒီး နမၤလၢာ်ကပၢၤလၢာ်ကဝါန့ၣ် တၢ်တဘၣ်န့ၣ်လၢတၢ်တပူၤလီၤ. ပအဲၣ်ဒိးတဲန့ၣ် အဃိန့ၣ်ဒီးကီၢ်သူလ့ၤတုၤလၢပဖီၣ်ထီၣ်ကျိ ပဖီၣ်ထီၣ်တၢ်ဒုး, ပကဒုးဒီးမ့ၢ်န့ၣ် ကဘၣ်မ့ၢ်ဒၣ်ထံကီၢ်ဒီးပှၤကလုာ်အဂီၢ်တၢ်သဘျ့န့ၣ်လီၤ. ကဘၣ်မ့ၢ် independent န့ၣ်လီၤ. နကလဲၤကတိၤလၢ federal နကလဲၤကတိၤလၢ autonomy နကလဲၤကတိၤလၢအဝဲဒၣ် territory control နကတိၤလၢမတၤ federal အကဲထီၣ်သးတသ့ဘၣ်, နကလဲၤကတိၤလၢ devolution အကဲထီၣ်သးတသ့ဘၣ်. အမ့မ့ၢ် devolution ဒ်ဒီး နကပပှၤကညီန့ၣ်ဒီး တကြၢးဒီး devolution အကြၢးဝဲဒၣ်ထံသဘျ့ကီၢ်သဘျ့န့ၣ်လီၤ. မ့ၢ်န့ၣ်လၢပယီၤန့ၣ်ဒီး ထီဘိအ့ၣ်လိာ်အသးန့ၣ်လီၤ. နလဲၤမၤဒ်လဲၣ်ဒ်လဲၣ်ဂ့ၤန့ၣ်ဒီး အကဲထီၣ်သးတသ့ဘၣ်. နကဘၣ်အိၣ်မူဒံးပှၤတကလုာ်, ပပှၤကညီပမ့ၢ်ကးထီၣ်မၤကီၢ်သူလ့ၤတၢ်မၤ, ပမ့ၢ်ထီၣ်တဲာ်ပသးဒီးကီၢ်ပယီၤထံရူၢ်ကီၢ်သဲးန့ၣ်ဒီး ပတၢ်အ့ၣ်လိာ်ဆိးက့န့ၣ် ကကတၢၢ်ဝဲဒၣ်န့ၣ်လီၤ. သုမ့ၢ်တနာ်ယၤဘၣ် မၤကွၢ်ဟီ. ပမ့ၢ်မၤပှၤကညီတၢ်မၤ ထုးထီၣ်တဲာ်ပသးဒီးကီၢ်ပယီၤထံရူၢ်ကီၢ်သဲးတဲာ်တဲာ်ပျုၤပျုၤန့ၣ်လီၤ. ပပှၤကညီတၢ်အ့ၣ်လိာ်ဆိးက့တအိၣ်လၢၤ. ပှၤတနီၤနီၤတဲတရီတပါပှၤကညီ, ပှၤကညီအိၣ်ထဲအ့ၣ်လိာ်တိၢ်နီၣ်လိာ်သး တၢ်ဃူတၢ်ဖိးဒိၣ်သူၣ်ထီၣ်ထံသူၣ်ထီၣ်, တၢ်ကတိၤဝဲန့ၣ်မ့ၢ်တၢ်ကတိၤတရီတပါလီၤ. ပှၤကညီတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်လီၤ. ခီဖျိလၢခိၣ်နၢ်လၢပဃုထၢအီၤလၢအိၣ်ဝဲဒၣ်လီၤဆ့ၣ်နီၤတဘၣ်ဘၣ်အဃိန့ၣ်ဒီး တၢ်ကဲထီၣ်သးပပှၤကလုာ်ညီဖိအကျါအံၤန့ၣ်လီၤ. အဝဲအံၤမ့ၢ်တၢ်တခါလၢယအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ်, တၢ်ဒုးတဘျီညါအံၤဒ်ပပှၤကလုာ် ပပှၤလၢအဘၣ်ဒိအသံဒ်တအိၣ်ဘၣ်, နာ်က့ဒီးထံၣ်တၢ်ဒုးဒီး ဖုၣ်သံပျီၢ်ဂီၤအိၣ်, အဝဲဒၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိ, ဒီးကျိချံဝၣ်သးဒီးပမၤအီၤ ဝဲဒၣ်တန့ၢ်ဒ်တန့ၢ်လီၤဘီလီၤမုၢ်ဘၣ်, ခီဖျိလၢ ပတၢ်ကတဲာ်ကတီၤ ပတဆိကမိၣ်လၢစခါန့ၣ်ကဒိၣ်ထဲညါဘၣ်, နာ်က့ဒီးတၢ်သံတၢ်ပှၢ်ဒ်တအိၣ်ဘၣ်, ဒီးတၢ်မၤနၢၤဒ်အိၣ်ဝဲဒၣ်န့ၣ်လီၤ. တၢ်မၤနၢၤအိၣ်ဝဲဒၣ် လၢလၢပှဲၤပှဲၤ, နာ်က့ဒီးခီဖျိလၢတၢ်စုကဝဲၤဒ်ပဂုာ်အီၤတန့ၢ်ခဲလၢာ်ခဲဆ့ဒံးဘၣ်အဃိန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢသုကနၢၤ ဒိကနၣ် ပာ်သူၣ်ပာ်သးသကိးလၢတၢ်ဂ့ၢ်ဝဲန့ၣ်လီၤ. ဒီးပကဟဲက့ၤကဒါက့ၤခံခါတခါလၢဘၣ်ဃးဝဲဒၣ်တၢ်လဲၤဆူဟံၣ်ဝါန့ၣ် တၢ်လီၤဆီန့ၣ်လၢနံၣ်အဂၤလါဂၤန့ၣ်ဒ်လဲၣ်န့ၣ်ဒီး ယနီၢ်ကစၢ်ဒၣ်ဝဲ ပကွဲးလံာ်လၢ original လၢပနီၢ်ကစၢ် လၢပဆှၢထီၣ်ဝဲဒၣ်ဆူ direct ဆူပှၤဘၣ်မူဘၣ်ဒါအိၣ်, လၢလံာ်ဝဲန့ၣ်ကတုၤဝဲဒၣ်ဆူကီၢ်ခိၣ် Donald Trump အိၣ်န့ၣ်လီၤ. ဒီးပကဘၣ်အိၣ်ခိးကွၢ်ဝဲဒၣ်တၢ်စံးဆၢန့ၣ်လီၤ. တမ့ၢ်ဒ်သိးနလဲၤဃ့တၢ်နလဲၤပှ့ၤတၢ်လၢဆဲးပူၤဘၣ်. ပှၤတနီၤနီၤနလဲၤလၢဟံၣ်ဝါန့ၣ်န့ၣ် မၤဃီသးဆၢန့ၣ် န့ၢ်ဃီတၢ်မနုၤလဲၣ် တဲပျးန့ၢ်အီၤပှၤမး ဆိကမိၣ်ဝဲနလဲၤဃ့အီၤဘု နလဲၤဃ့အီၤဟု နလဲၤဃ့အီၤ မိၢ်ဂံၢ်သၣ် နလဲၤဃ့အီၤကိၢ်ဘၣ်သၢ တမ့ၢ်ဒ်န့ၣ်ဘၣ်. အဃိန့ၣ်ဒီး တၢ်သ့ၣ်တဖၣ်အံၤ ပလဲၤဝံၤဒီး ပဟဲက့ၤပကဟ့ၣ်သုတၢ်စံးဆၢန့ၣ် အတသ့ဘၣ်. အဝဲန့ၣ်ပအဲၣ်ဒိးဒုးသ့ၣ်ညါသုန့ၣ် ပကဘၣ်မၤက့ၤ follow up ပကဘၣ်လူၤထွဲလိာ်က့ၤပသးဒီးတၢ်ဂ့ၢ်တၢ်ကျိၤန့ၣ် လွဲၤတုၤဖဲလဲၣ်, ခီဖျိလၢ တၢ်လဲၤဝဲဒၣ်ဆူထံကီၢ်ပတီၢ်အဃိန့ၣ်ဒီး ဘၣ်ဃး independent အဃိန့ၣ် အဝဲအံၤကဲဝဲဒၣ်တၢ်လၢလီၤသူၣ်ပိၢ်လီၤသးဝးဒိၣ်မးလၢ ထံကီၢ်ပဒိၣ်ပှၤခိၣ်နၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးယအဲၣ်ဒိးစံးဘျုးဘၣ်က့ၤစ့ၢ်ကီး KTL မ့ၢ်ဂ့ၤ the government ကီၢ်သူလ့ၤမ့ၢ်ဂ့ၤ လၢဆီၣ်ထွဲဝဲဒၣ်တၢ်ရဲၣ်တၢ်ကျဲၤတဘျီညါအံၤ လၢလၢပှဲၤပှဲၤန့ၣ်လီၤ. ဒီးကွဲးထီၣ်ဝဲဒၣ်လံာ်ပဒိၣ်ပပှၢ်တၢ်ဃၢနုာ်သ့ၣ်တဖၣ်န့ၣ်လီၤ မ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. ပစံးဘျုးက့ၤကီၢ် KNLA the government of ကီၢ်သူလ့ၤ president မ့ၢ်ဂ့ၤ vice president မ့ၢ်ဂ့ၤ ဒီးတၢ်ကရၢကရိအါဖုလၢအိၣ်လၢထံဂုၤကီၢ်ဂၤလၢဆီၣ်ထွဲဝဲဒၣ် ခီဖျိတၢ်ဂ့ၢ်တဖျၢၣ်ကလၢကဲဝဲဒၣ် independent ထံသဘျ့ကီၢ်သဘျ့ ပှၤကညီအံၤလိၣ်ဘၣ် ထံသဘျ့ကီၢ်သဘျ့ ကီၢ်ပယီၤအတၢ်ဂ့ၢ်ကီလၢအဘၣ်ဂ့ၢ်ဝံၤလၢပှၤကညီအကျါန့ၣ်န့ၣ် ကတၢၢ်ဝဲဒၣ်သ့ခီဖျိပှၤကညီကဘၣ်ဂဲၤဆၢထၢၣ်ထံသဘျ့ကီၢ်သဘျ့လီၤ. အဃိန့ၣ်ဒီး ပလိၣ်ဘၣ်ကီၢ်အမဲရကၤလၢကပာ်သူၣ်ပာ်သးတၢ်ဂ့ၢ်ဝဲအံၤလီၤန့ၣ်လီၤ. အမဲရကၤပဒိၣ်ပပှၢ်တဖၣ် pay ဝဲဒၣ် attention ဝဲဒၣ်ပာ်သူၣ်ပာ်သးဝဲတၢ်ဂ့ၢ်ဝဲ very close န့ၣ်လီၤ. အဝဲန့ၣ်ခါဆူညါသုကထံၣ်ဘၣ်န့ၣ်လီၤ. တမ့ၢ်လၢပတဲမုာ်တဲခုၣ်တဲနၢ်ဟူသုနၢ်ဟူဘၣ်. သုတဘၣ်ဆိကမိၣ်လၢကီၢ်သူလ့ၤအပူၤန့ၣ်ဒီး သုဆိကမိၣ်လၢသုကဒိၣ်စိဒိၣ်ကမီၤ ပကမၤတၢ်လၢကမျၢၢ်ခဲလၢာ်အဂီၢ်န့ၣ်လီၤ. ကျဲအိၣ်တဘျုးဘိ လၢကမျၢၢ်ကအိၣ်မုာ်အိၣ်ခုၣ်ဘၣ်အဂီၢ်န့ၣ် ကျဲအိၣ်တဘျုးဘိ တမ့ၢ်ကမျၢၢ်ကအိၣ်မုာ်ဘၣ်ဒီး ကက့ၤအိၣ်ဒီးကီၢ်ပယီၤဒီးကသူၣ်ထီၣ်ကီၢ်ပယီၤ federal သုကအိၣ်မုာ်ဘၣ်န့ၣ်ဒီး တၢ်ဝဲန့ၣ်တမ့ၢ်တၢ်စံးဆၢဘၣ်. အဃိန့ၣ်ဒီး ပအဲၣ်ဒိးတဲဒုးနၢ်ဟူဘၣ်သး ခဲခဲဒီးအမဲရကၤပဒိၣ်ပပှၢ်သ့ၣ်တဖၣ် ပာ်သူၣ်ပာ်သးလၢတၢ်ဟဲဝဲဒၣ်လၢဟံၣ်ဝီတဘျီညါန့ၣ် ပာ်ဃုာ်ဝဲဒၣ် independent အတၢ်လဲၤနုာ်အဃိ ပှၤတနီၤနီၤတဲဝဲဒၣ်တမ့ၢ်လၢပလဲၤဃ့ထံဃၢၤ ပလဲၤ demand ထီၣ်လၢ independent နီတမံၤဘၣ်. အမ့ၢ် ပလဲၤတၢ်န့ၣ်ဒီးတၢ်ဂ့ၢ်မိၢ်ပှၢ်န့ၣ် ပလဲၤဝဲဒၣ်လၢ တၢ်ကဆီၣ်ထွဲဝဲဒၣ် တၢ်က sanction တၢ်ကဆီၣ်သနံးဝဲဒၣ် တရူးမ့ၢ်ဂ့ၤ Russia မ့ၢ်ဂ့ၤ ယိၤမ့ၢ်ဂ့ၤ လၢအသုတဆီၣ်ထွဲဝဲဒၣ် ပယီၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်သ့ၣ်တဖၣ်န့ၣ် လၢကီၢ်အမဲရကၤပဒိၣ်ပှၢ်အဂီၢ်ဒီး တမ့ၢ်လၢအဒိကနၣ်ထဲန့ၣ်ညါဘၣ်. အကဲဝဲဒၣ် advocacy မ့ၢ်ဂ့ၤ အကဲဝဲဒၣ် တၢ် human rights တၢ်သ့ၣ်တဖၣ်န့ၣ် အမဲရကၤမ့ၢ်အဲၣ်ဒိးမၤစၢၤမၤစၢၤ မ့ၢ်တမၤစၢၤဘၣ်န့ၣ် သ့လၢၤဘၣ်မနုၤလဲၣ်. တၢ်လၢအကဟဲနုာ်လၢအဂီၢ်န့ၣ် တအိၣ်နီတမံၤဘၣ်. အိၣ်ဒၣ်လၢအဝဲသ့ၣ်ကဘၣ်ဟ့ၣ်လဲလဲလီၤ. အဃိဒီးအမဲရကၤပဒိၣ် ပာ်ဝဲလၢအခိၣ်နူာ်မ့ၢ်မုာ်ဒီးပာ် ပာ်မ့ၢ်တမုာ်န့ၣ် ဝံၤလီၤ. တၢ်သ့ၣ်တဖၣ်လၢအဝဲသ့ၣ် ကဘၣ်ဆိကမိၣ်ဝဲတအိၣ်ဘၣ်. မ့မ့ၢ်လၢပတဲဒၣ်လၢပှၤကညီပကအိၣ်ဂ့ၤဒီးပကီၢ်သူလ့ၤ အဝဲန့ၣ်ဒီးဆိကမိၣ်တဘျီဃီလီၤ. ပှၤတဖုအကီၢ်ပူၤန့ၣ် တၢ်မနုၤကအိၣ်လဲၣ်. တၢ်ဟဲဘၣ်ဘျုးလၢယဂီၢ်ကအိၣ်မနုၤလဲၣ်. ယမ့ၢ်နုာ်လီၤမၤစၢၤန့ၣ် တၢ်မနုၤလၢယဂီၢ်ကကဲဘျုးလဲၣ်နီၤ. အမဲရကၤပဒိၣ်ပပှၢ် ပာ်သူၣ်ပာ်သးတၢ်ဂ့ၢ်ဝဲအံၤန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤ ကီၢ်သူလ့ၤအခိၣ်ဒီဖျၢၣ် တၢ်လၢပအဲၣ်ဒိးဆီတလဲတၢ်တခါ ပအဲၣ်ဒိးပှၤဂၤဟဲမၤတၢ်ဃုာ်တခါန့ၣ်ဒီး ပဘၣ်သ့ၣ်ညါလၢအိၣ်ဒီးအဘူးအလဲန့ၣ်လီၤ. ယိၤဟဲအီၣ်ဝဲဒၣ်ပသိလၢတနီသရံၣ်န့ၣ်ဒီး တဘျုးနံၣ်တဘျုးလါလံ. ပတၢ်န့ၣ်ဘျုးပှၤကညီအဂီၢ်တအိၣ်နီတမံၤဘၣ်. တၢ်တပာ်ပနီၣ်ပှၤကညီနီတမံၤဘၣ်. အိၣ်တူၢ်လိာ်ပှၤလၢဒိခါသဲးယါန့ၣ်လီၤ. ကျဲလၢအဂ့ၤဒိၣ်န့ၢ်ဒံး မိၢ်ပၢ်ဖံဖုမၤဝဲဒၣ်န့ၣ် ဃု 70 ဝဲန့ၣ်ဒီး ပထံၣ်လၢပကမၤ အဃိဒီးပလိၣ်ဝဲဒၣ်ကမျၢၢ်သ့ၣ်တဖၣ်န့ၣ်လီၤ. လၢကဂဲၤဆၢထၢၣ်ဆီၣ်ထွဲ တုၤလၢကမျၢၢ်ဆၢထၢၣ် ဂဲၤဆၢထၢၣ်ဆီၣ်ထွဲလံဒီး သုးမုၢ်သံၣ်ဘိအတၢ်မၤသ့ၣ်တဖၣ် ပတပာ်လၢနီၣ်ဂံၢ်တၢလၢၤဘၣ်. ဘၣ်မနုၤလဲၣ် အဝဲဒၣ်ကဲဝဲဒၣ်ကမျၢၢ်သုးန့ၣ်လီၤ ခဲလၢာ်ခဲဆ့န့ၣ်. အဃိန့ၣ်ဒီး ပှၤတဂၤလၢကက့ၤဒုးကက့ၤမၤတရီတပါက့ၤလၢအမိၢ်အပၢ်ဒီးမၤသံအမိၢ်အပၢ် လၢယဆိကမိၣ်သးတအိၣ်ဘၣ် ပပှၤကညီန့ၣ် တအၢတသီထဲန့ၣ်ညါဘၣ်. နာ်က့ဒီး အဝဲမ့ၢ်လဲၤတွဲဒီးဒုၣ်ဒါ မ့ၢ်မၤသကိးဒုၣ်ဒါဒီး အပျုၢ်ထီၣ်အနါထီၣ်အပတီၢ်တုၤန့ၣ်သ့. အဃိဒီး တၢ်ကဲထီၣ်တ့ၢ်လၢအသးလံ. အဃိန့ၣ်ဒီး ဝဲအံၤတၢ်လၢယအဲၣ်ဒိးဒုးသ့ၣ်ညါက့ၤဝဲဒၣ်ပပှၤကညီဖိ တၢ်လဲၤဆူဟံၣ်ဝါဒီး ယတတဲအီၤခဲလၢာ်ခဲဆ့ဘၣ်. ဝဲဒၣ် ဘၣ်ဃးလၢတၢ်အိၣ်သးလၢခိၣ်နၢ် နာ်က့န့ၣ်ဒီး ခီဖျိလၢ ပဝဲ committee သုးခိၣ်သုးနၢ် ဝဲဒၣ်ဒုးယၤမ့ၢ်ဂ့ၤ, ဒုးယၤခိၣ်တၢ ဒုးယၤခိၣ်ခံမ့ၢ်ဂ့ၤ ပှၤပၢဆှၢရဲၣ်ကျဲၤ ဝံစိာ်တီဆှၢခဲလၢာ်ခိၣ်နၢ်သ့ၣ်တဖၣ် ပတမၤဒံး ပတ share လီၤတံၢ်တၢ်ဂ့ၢ်လီၤကျိၤ ခဲလၢာ်ခဲဆ့ဒံးဘၣ်အဃိန့ၣ်ဒီး တၢ်ဂ့ၢ်လၢပတဲအီၤတသ့ဒံးဘၣ်. အဝဲမ့ၢ်ဒၣ်လၢယနီၢ်ကစၢ်တဂၤဒီး ယထံၣ်ဘၣ်လၢယမဲာ် ဖီၣ်ဘၣ်လၢစုအဃိန့ၣ်ဒီး အဲၣ်ဒိးဒုးသ့ၣ်ညါက့ၤ ခိၣ်နၢ်ကမျၢၢ်ထဲန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး Doctor Kevin ဒၣ်ဝဲ, ဝဲမ့ၢ်ပှၤလၢ ဂဲၤဆၢထၢၣ် မၤစၢၤတၢ်လၢပှၤကညီအဂီၢ် မုာ်သးမၤကလီန့ၣ်လီၤ. ပှၤတဲအီၤအါဂၤအါမံၤအါမျိုးစ့ၢ်ကီးန့ၣ် ပှၤကညီတၢ်ထံၣ်မ့ၢ် ပတဂၤဒီးပကထံၣ်ပှၤတဂၤန့ၣ်အဂ့ၢ်ခဲလၢာ်တသ့ဘၣ်, ဒီးပကထံၣ်ပှၤအၢန့ၣ်ခဲလၢာ်တသ့ဘၣ်. အဝဲပကဲပှၤမၤသကိးတၢ်နာ်က့ဒီး ပကထံၣ်လၢအဂ့ၢ်ခဲလၢာ်န့ၣ် အတအိၣ်ဘၣ်, ပကဘၣ်အ့ၣ်လိာ်သး ဘၣ်တဲအါလိာ်သးန့ၣ် အိၣ်ဝဲဒၣ်န့ၣ်လီၤ. အဝဲန့ၣ်ပဘၣ်သ့ၣ်ညါလီၤ. ထံရူၢ်ကီၢ်သဲးတၢ်ဖံးတၢ်မၤ န့ၣ်တၢ်ဘၣ်ဂ့ၢ်ဝဲဒၣ်လၢကီၢ်ပူၤဘ့ၣ်န့ၣ်နီၤ, နာ်က့ဒီး ပကဘၣ်အ့ၣ်လိာ်သးလၢတၢ်လဲၤထီၣ်လဲၤထီအဂီၢ်န့ၣ်လီၤ. တမ့ၢ်လၢပှၤအ့ၣ်လိာ်သးဒ်သိးကီၢ်ပယီၤအ့ၣ်လိာ်သး, ပှၤကညီအ့ၣ်လိာ်သးလၢမုၢ်မဆါတနံၤညါလဲၤပာ်ကွံာ်လၢပယီၤကျါသ့ၣ်တဖၣ်ဘၣ်. ပတမ့ၢ်ဒ်န့ၣ်ဘၣ်. အဃိန့ၣ်န့ၣ် တနံၤညါအံၤ မ့ၢ်ဒၣ်လၢယအဲၣ်ဒိးတဲဝဲဒၣ် ပတၢ်လဲၤဝဲဒၣ်ဆူ တၢ်လဲၤထီၣ်ဝဲဒၣ်စခါဖးဒိၣ်တဘျီညါန့ၣ်ဒီး တၢ်လၢပဘၣ်တိၢ်နီၣ်ဒိၣ်ကတၢၢ်န့ၣ်ဒီး ကလုာ်ဒူၣ်ဖိလၢ အိၣ်လၢကီၢ်ပယီၤခဲလၢာ် တူၢ်လိာ်ဝဲဒၣ်ပဝဲ NUG လၢပကကဲထီၣ်ပဒိၣ်န့ၣ်လီၤ. KNU လၢပပှၤကညီအကျါစ့ၢ်ကီးပာ်ဃုာ်ဝဲဒၣ် လၢတၢ်ဂ့ၢ်ဒ်အံၤအဃိန့ၣ်ဒီး အဝဲကဲထီၣ်ဝဲဒၣ်တၢ်တမုာ်သူၣ်မုာ်သး တၢ်လၢအတၢ်ဒီးပဝဲဖးဒိၣ်လၢပကဘၣ်ဒုးဒၣ်ဝဲန့ၣ်လီၤ. ပဝဲပလီၢ်ကီၢ်ပကီၢ်ပဘၣ်ပာ်ပနီၣ်န့ၣ်လီၤ. အဝဲန့ၣ်လီၤတံၢ်လီၤ. ကီၢ်တဘ့ၣ်လၢထီဘိယတဲတ့ၢ်လၢ ယလဲၤတဲတ့ၢ်မဟါလၢဟံၣ်ဝါန့ၣ်လံ. ကီၢ်တဘ့ၣ်လၢပကစၢ်ပာ်ပနီၣ်လိာ်သးထံကီၢ်ဂၤမ့ၢ်တပာ်ပနီၣ်ဘၣ်နီတမံၤဒီးမ့ၢ်ဒီး ဟဲဒံးခဲအထံကီၢ်န့ၣ်လီၤ. ပဝဲပှၤကညီသ့ၣ်တဖၣ်ပဘၣ်သ့ၣ်ညါဝဲဒၣ်, ယတဲတ့ၢ်စ့ၢ်ကီး န့ၢ်ဝ့ဒ်သိးတၢ်ကပာ်ပနီၣ်ဝဲဒၣ်, န့ၢ်ဝ့မ့ၢ်အီၣ်ဆါ, ဒ်သိးတၢ်ကပာ်ပနီၣ်ဝဲဒၣ်ကီၢ်ပယီၤန့ၣ် အီၣ်ဆါကဘၣ်ဒိဒီးကဘီဘၣ်ဒိဒီးလဲၤဝဲဒၣ်ဆူအ့ကလဲၣ်ကီၢ်န့ၣ်လီၤ. အကဒုးလီၤပှီၢ်ပှၤကညီအအိၣ်ဒၣ်ထဲဖဲန့ၣ်တသ့ဘၣ်. ထံကီၢ်တဘ့ၣ်ပကဘၣ်ပာ်ပနီၣ်ပသးဝံၤဒီး ပကဘၣ်ဂဲၤလိာ်ဝဲဒၣ်လၢ တၢ်ကပာ်ပနီၣ်ပှၤ တၢ်ကယူးယီၣ်ပာ်ကဲပှၤန့ၣ်လီၤ. တုၤလၢပှၤအါဂၤယူးယီၣ်ပာ်ကဲပှၤန့ၣ်ဒီး ပအိၣ်ဂ့ၤဒီးပစိပကမီၤန့ၣ်လီၤ. ပကစၢ်ပာ်ပနီၣ်သးလဲၤလဲၤန့ၣ်ဒီး ပှၤတဂၤပာ်ပနီၣ်ပှၤနီတမံၤဘၣ်န့ၣ်ဒီး ပစိပကမီၤတအိၣ်ဘၣ်. အမဲာ်ညါပကအ့ၣ်လိာ်ပသး ပကအီၣ်လိာ်ပသးတခါ. အဃိန့ၣ်န့ၣ်ဒီး အဝဲအံၤ ပဝဲပှၤကညီဖိသ့ၣ်တဖၣ် ပကဘၣ်ကၠီၣ်မဲာ်ကၠီၣ်နါ NUG ဂဲၤလိာ်တၢ်ဝဲအံၤ, ဒုးဒၣ်ဝဲအံၤ လဲၤထီၣ်ဆူပှၤကညီကီၢ်, လဲၤဝဲဒၣ်ဆူကီၢ်သူလ့ၤအပူၤ, ဒီးအပဒိၣ်ပပှၢ်တဆှၢဝဲဒၣ်ဆူထံဂုၤကီၢ်ဂၤန့ၣ်လီၤ. ဝဲပပှၤကညီဒီး နလီၢ်ကီၢ်ဒီး ဟဲက့ၤခးစၢ်ဝဲ ဟဲက့ၤခးကျိ အိၣ်လၢပတီၢ်ထဲန့ၣ်လီၤ တၢ်ဆိကမိၣ်ထဲန့ၣ်လီၤ. ဟဲက့ၤအိၣ်ဘၣ်လၢနကစၢ်အံၤ နအိၣ်လၢကီၢ်ချၢန့ၣ် နတဲတၢ်လဲၤလဲၤ ဟဲက့ၤလီၤကွၢ်လၢနကစၢ် အတၢ်ဆိကမိၣ်န့ၣ်အိၣ်ဒၣ်တုၤဖဲန့ၣ်လီၤ. အါန့ၢ်န့ၣ်ထီန့ၣ်တသ့လၢၤဘၣ်. NUG ဆှၢအပှၤလၢကီၢ်အမဲရကၤအိၣ်, လၢ Australia အိၣ်, Canada အိၣ်, အဝဲသ့ၣ်တဆိကမိၣ်ပှၤကညီန့ၣ်န့ၣ်, ဆိကမိၣ်လၢ မ့ၢ်က့ၤလဲၤကဲဘၣ်သုး 3 လါ, မ့ၢ်ကဲဘၣ်သုး 6 လါဘၣ်, မ့ၢ်ကဲဘၣ်သုး လဲၤဒုးဘၣ်တၢ်တဘျီန့ၣ် အဆံးဆၢတအိၣ်ဘၣ်. ပှၤကညီန့ၣ်အိၣ် တၢ်ဆိကမိၣ် ခီဖျိထံရူၢ်ကီၢ်သဲးဒီး ပတဘၣ်ဆိကမိၣ်ပတီၢ်ထဲန့ၣ်ဘၣ်. ဒီးပှၤတဲဒၣ်န့ၣ် ခိၣ်နၢ်ဖးဒိၣ်, မ့ၢ်ကျိန့ၣ် ဟဲက့ၤလီၤဖီၣ်လီၤကျိ ဟဲက့ၤခးလၢနကစၢ်အံၤ တၢ်ဝဲအံၤ မ့ၢ်ဝဲဒၣ် ပဘၣ်မၤဆိမၤအါထီၣ်သး, ဃုသ့ၣ်ညါအါထီၣ် မၤလိအါထီၣ်, ဘၣ်ဃးဒီးထံရူၢ်ကီၢ်သဲးမ့ၢ်ဂ့ၤ, ပပှၤကညီဂ့ၢ်ဝီခွဲးယာ်, အဝဲန့ၣ်တၢ်လၢယအဲၣ်ဒိးဟ့ၣ်ဂံၢ်ဘါက့ၤ ပှၤလၢအဲၣ်ဒိးဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ်လီၤ. ထံရူၢ်ကီၢ်သဲး တမ့ၢ်ပလဲၤဃ့အီၤ, ပလဲၤဃ့အီၤမိၢ်ဂ့ၤတိၢ် ပလဲၤဃ့အီၤ နလဲၤမဟါနံၤ နဟဲက့ၤတနံၤညါအံၤ နလဲၤဃ့တၢ်မနုၤန့ၣ်လီၤ မတၤတဲဆၢနဘၣ်ဘၣ်. ပှၤနံၣ်ဒုးနံၣ် 70 လံ ပှၤတိၢ်တဘၣ်ဘၣ်. ပလဲၤစးထီၣ်အီၤ ပဘၣ် follow အစှၤကတၢၢ် 3 လါ ဒ်သိးပကန့ၢ်ဘၣ်တၢ်စံးဆၢခဲလၢာ်ခဲဆ့န့ၣ်ဒီး အဝဲန့ၣ်အစှၤကတၢၢ်လီၤ. အဃိန့ၣ်န့ၣ် ပကဟဲက့ၤကဒါအံၤ ပှၤတဖုလၢပဘၣ်တာ်တၢ်ဒီးလၢ မုၢ်မဆါတနံၤညါအံၤန့ၣ်ဒီး ပတဲတ့ၢ်လံ NUG အ့ၣ်လိာ်အသးဒီးပယီၤဝဲန့ၣ်ဒီးအကီၢ် တအံၣ်လီၤနီတကဲဘၣ်. အဝဲသ့ၣ်တဖၣ် တဲဝဲဒၣ်လၢအထီၣ်တၢ်လီၢ်န့ၣ် လၢပှၤကညီဟီၣ်ကဝီၤပူၤ ဒီးခဲအံၤဒီးသူဝဲဒၣ် သူဝဲဒၣ်လၢအဝဲဒၣ်မ့ၢ်ဝဲဒၣ်အပှၤသုးမုၢ်သံၣ်ဘိနီၤ တုၤဒၣ်လၢပပှၤ KNU ဖိလံၤဒၣ်လဲာ် အဝဲသ့ၣ်တဖၣ်န့ၣ်ဒီး ခီဖျိလၢ KNU အိၣ်ဒီးတၢ်အၢၣ်လီၤအီလီၤလၢကမၤသကိးတၢ်ဒီး NUG ကသူၣ်ထီၣ်ဝဲဒၣ်တၢ်မၤသကိးအဃိန့ၣ်ဒီး တုၤဒၣ်လၢပ KNLA KNDO န့ၣ်ဒီး NUG ပာ်ဝဲဒၣ်လၢအသုးဖိန့ၣ်လီၤ. ဒီးအဝဲဖဲန့ၣ်အပှၤအိၣ်စ့ၢ်ကီးလၢ PDF မ့ၢ်ဂ့ၤ BPLA မ့ၢ်ဂ့ၤ တၢ်လီၢ်သ့ၣ်တဖၣ်လၢညါန့ၣ်ဒီး ပယီၤဟဲအိၣ်ဒၣ်စခါတဖျၢၣ်တဖျၢၣ်လီၤ. ခဲခဲအံၤဒီးပယီၤအိၣ်တကုာ်ပာ် တလိၣ်ပယီၤဘၣ်ပျံၤတၢ်လၢၤဘၣ်. ခဲန့ၣ်ပှၤဆီတလဲဝဲဒၣ် သုးသ့ၣ်တဖၣ်န့ၣ် ဟးထီၣ်ကွံာ် ကမျၢၢ်ဟဲထီၣ်ဒီး သုးလၢအဂၤတဖုန့ၣ်လီၤ. ဒ်သိးသိးန့ၣ်လီၤ. လၢညါအဒိန့ၣ်န့ၣ် ပကတဲတ့ၢ်မး စခါတဖျၢၣ်န့ၣ် ပယီၤဝဲဒၣ်အဂၤ 30 န့ၣ်လီၤ. ပယီၤအဂၤ 30 န့ၣ် ခဲခဲအံၤပှၤဒုးအီၤဖျိလံ. ဒီးပှၤဒုးတၢ်ဖျိဒီးအကျါန့ၣ် ပယီၤဟဲထီၣ်ကဒါက့ၤ လၢပယီၤလၢအဒုးဒီးန့ၣ်ဒီး ပှၤအါန့ၢ်ပှၤဂၤ 30 ပှၤဂၤ 60 ညါ. အဃိလၢနကီၢ်သူလ့ၤအပူၤခဲ နနီၣ်ဟးထီၣ်ကွံာ်ပှၤဂၤ 30 ဒီး နဟဲက့ၤကွဲပှၤဂၤ 60 န့ၣ်ဒီး ပှၤလၢအနၢၤတၢ်န့ၣ်ဒီးပယီၤလီၤ. ပှၤကညီန့ၣ်ဒီးအဆိဖဲလီၤလီၤလီၤ. နမ့ၢ်တကသ့ၣ်ညါထံရူၢ်ကီၢ်သဲးအတၢ်မၤဝဲဘၣ်န့ၣ်န့ၣ် ပယီၤဒုးတၢ်တဘျီညါအံၤန့ၣ်န့ၣ် အကီၢ်တအံၣ်လီၤနီတက့ၢ်ဘၣ်. အတလဲၤဒုးတၢ်လၢ နေပြည်တော် တလဲၤဒုးတၢ်လၢဝ့ၢ်တကူၣ်မးတလ့ၣ် ဟဲဒုးတၢ်လၢပှၤကညီကီၢ် ဒီးပယီၤန့ၣ်ဟဲထီၣ်ဝဲဒၣ်လၢပှၤကညီကီၢ် ဟဲဆီလီၤအသးန့ၣ်လီၤ. ဒီးတၢ်ဝဲအံၤန့ၣ် ခဲကနၤကတဲဝဲဒၣ်အတၢ်န့ၣ်လီၤ. ဒီးကဘၣ်ဂ့ၤဂုာ်ဒီးကအ့ၣ်လိာ်တိၢ်နါလိာ်သးခဲကနံၣ်ဒီး ပပှၤကညီဒီး အံၤအုကဲအံၤကအုကဲဘၣ် ကလဲၤခဲဂဲၤဆၢထၢၣ်တဒူဘၣ်ဒီး အဝဲန့ၣ်ဒီး ဘၣ်ပလီၢ်သး ဘၣ်မနုၤပှၤဟဲစိာ် ပှၤဟဲဆါအီၤ ပှၤတုၤလၢ စခါဖးဒိၣ်လၢအံၤလၢကလီၢ်ခံ ဖးဝါဖးဒိၣ်ဝဲအံၤန့ၣ်န့ၣ် သုတသ့ၣ်ညါဘၣ်. သုဆိလီၤသုခိၣ်ဒီးသုဒုးဒီးသုတူၢ်သံသုသးန့ၣ်လီၤ. အဝဲန့ၣ်ဒီး အလီၤတံၢ်လီၤ အဒူလီၤ အဘူးဒီးအမၢဒီး သုးဖိအမူဒါဒီးဘၣ်မၤဝဲဒီး ပတူၢ်လိာ်လၢပှဲၤန့ၣ်လီၤ. နာ်က့ဒီးသုးခိၣ်သုးနၢ် ပမ့ၢ်တဲသုညါ သုတဲသုးခိၣ်နၢ် ခိၣ်နၢ်န့ၣ်မၤတၢ်ဂ့ၤတၢ် မ့ၢ်တမၤတၢ်ဒ်အကဒုးဒၣ်ဝဲလဲၣ် အကအီၣ်သူၣ်အီၣ်ဃ့ဝဲလဲၣ် အကခးလီၤပယီၤစခါဝဲလဲၣ်. တၢ်လၢတၢ်ဝဲန့ၣ်အလီၢ်ခံန့ၣ် သုထံၣ်တသ့ဒံးဘၣ်, သုတနၢ်ပၢၢ်ဘၣ်. အဃိဒီးသုမ့ၢ်အဲၣ်ဒိးထံၣ် သုမ့ၢ်အဲၣ်ဒိးနၢ်ပၢၢ်န့ၣ်န့ၣ် ဃုမၤလိသုသး ဒီးဆဲးကျိးဆဲးကျၢ ဖီၣ်လိာ်စုမၤသကိး ပကတဲပၠး သ့ဝဲဒၣ်. အဃိန့ၣ်န့ၣ် အဝဲအံၤမ့ၢ်တၢ်တခါလၢပဝဲပှၤကညီဖိသ့ၣ်တဖၣ် ပဘၣ်ပာ်သူၣ်ပာ်သးသပှၢ်ကတၢၢ်န့ၣ်လီၤ. ဒီး တၢ်ဂ့ၢ်ဝဲမ့တမ့ၢ်န့ၣ်ဒီး ယတဲသကိးတၢ်ဒီး ပှၤသးပှၢ်တဂၤ လၢမၤအိၣ်ဒၣ်လၢမူဒါဒိၣ်တုာ်ခိၣ်ပှဲၤအပူၤဆၢကတီၢ်ခဲန့ၣ်လီၤ. ယသံကွၢ်အီၤလၢတၢ်အိၣ်သးလၢန့ၣ်ဒ်လဲၣ်, ပပှၤကညီန့ၣ်မ့ၢ် ကမၤလၢထံသဘျ့ကီၢ်သဘျ့ဧါ, မ့တမ့ၢ်မ့ၢ်ကမၤလၢ ကီၢ်ပယီၤတၢ်သူၣ်ထီၣ်ဝဲဒၣ်ကီၢ်ပယီၤ တၢ်အိၣ်ဃုာ်ဆိးဃုာ်တဖၣ်လဲၣ်. တဲဝဲဒၣ်ဒုး အါတက့ၢ်လီၤ ထံဖိကီၢ်ဖိကမျၢၢ်မ့ၢ်ဂ့ၤ ခိၣ်နၢ်မ့ၢ်ဂ့ၤဒုး ကတိၤတၢ်ဘၣ်ဃးဝဲဒၣ်လၢတၢ်သူၣ်ထီၣ်ဝဲဒၣ်တၢ်အိၣ်ဃုာ်ဆိးဃုာ်တဖၣ်န့ၣ်လီၤ. အဃိဒီးမ့မ့ၢ်ဒ်န့ၣ် ပဝဲ KTLA ပှၤသုးလ့ၤသုးမုၢ်ဒိၣ်သ့ၣ်တဖၣ် ပကဒုးန့ၢ်ထံဒုးန့ၢ်ကီၢ် ပဘၣ်တၢ်အံၤဒၣ်ဒီးပှၤတဖၣ်အံၤန့ၣ်ဒီး မ့ၢ်တၢ်ကီတၢ်ခဲဖးဒိၣ်တခါညါလီၤ. ကမျၢၢ်မ့ၢ်တထံၣ် မ့ၢ်တသ့ၣ်ညါ မ့ၢ်တနၢ်ပၢၢ်ပှၤဘၣ်န့ၣ်န့ၣ် အဃိန့ၣ်ဒီး ဒ်သိးယတဲတ့ၢ်န့ၣ်မ့ၢ်ကလီၤ KTLA မ့ၢ်ဂ့ၤ the government ကီၢ်သူလ့ၤမ့ၢ်ဂ့ၤန့ၣ်ဒီး အကဂဲၤဆၢထၢၣ်လၢကီၢ်သူလ့ၤတၢ်သဘျ့အဂီၢ်န့ၣ်လီၤ. ဒီးကီၢ်သူလ့ၤတၢ်သဘျ့အဂီၢ်လၢအဂဲၤလိာ်ဝဲန့ၣ်ဒီး မ့ၢ်ကျဲလၢအဘၣ်န့ၣ်လီၤ. မ့ၢ်ကွၢ်က့ၤလၢ international guideline န့ၣ် တၢ်တကမၣ်နီတခါဘၣ် ပမ့ၢ်တဲန့ၣ်န့ၣ် နာ်က့လၢမၤဝဲတအိၣ်ထီၣ်ဘၣ် ခီဖျိလၢပှၤတဆီၣ်ထွဲအီၤဘၣ် တဂၤက့ၤ ပှၤသူၣ်ဒူသးဒူန့ၣ် တဂၤက့ၤ ပှၤကွၢ်ကူၣ်သ့န့ၣ်ဒီး လၢကဂဲၤဆၢထၢၣ်ဒူဒူတဲာ်ဖုဖုန့ၣ် တအိၣ်တဂၤဒံးအဃိန့ၣ်ဒီး အနီၢ်ကီၢ်ဒီး the government ကီၢ်သူလ့ၤအတၢ်မၤဝဲန့ၣ်ဒီး အ guideline န့ၣ် အဖးဘၣ်ညါ တဲဒူဒူလီၤ. တဲဒူဒူလီၤ အဘၣ်လီၤ. ဘၣ် တၢ်မၤဝဲတၢ်ကဘၣ်မၤသပှၢ်ကတၢၢ်န့ၣ်လီၤ. ဒီးပထံၣ်ဘၣ်လၢတၢ်လဲၤဆူဟံၣ်ဝါတၢ်ကလဲၤထီၣ်ဒုးဒၣ်ဝဲဒီး ပှၤလၢအဒုးဒၣ်သုးက့နွံဘ့ၣ်အပူၤန့ၣ်ဒီး ခိၣ်နၢ်ဒိၣ်ထီမ့ၢ်ဂ့ၤ ဒီးတၢ်ဒုးလၢတၢ်ကဒုးဝဲဒ်ခါန့ၣ် အဝဲသ့ၣ်တပာ်လုၢ်ပာ်ကဲနီတဂၤဘၣ် မ့ၢ်တဲသ့လီၤ. အဝဲဒၣ်တၢ်ဘၣ်အီၤမုၢ်လီၤလၢမၤတၢ်ခဲးဖ့ဒီးဒုးပယီၤလီၤ ဖျိစခါတခါန့ၣ် ဒ်တၢ်ဘၣ်အီၤ ဒီးတၢ်ဝဲန့ၣ်ဘၣ်မၤလီၤအဘၣ်လီၤ. ယဲယတူၢ်လိာ် ယဆီၣ်ထွဲပှဲၤပှဲၤလီၤ အဘၣ်. နာ်က့ဒီးတၢ်သ့ၣ်တဖၣ်န့ၣ်ဒီး ပဘၣ်သ့ၣ်ညါလၢအလီၢ်ခံလၢတၢ်မနုၤအိၣ်လဲၣ် ပှၤဆီလီၤပာ်လၢတၢ်မနုၤလံလဲၣ်န့ၣ်ဒီး အဝဲသ့ၣ်တထံၣ်ဝဲဘၣ်. အတထံၣ်ဝဲဘၣ် နမ့ၢ်တဲလၢထံၣ်ဝဲန့ၣ် အတမၤဝဲဘၣ်. ခီဖျိတထံၣ်ဝဲအဃိန့ၣ်မၤဝဲဒၣ်န့ၣ်လီၤ. အဃိန့ၣ်ဒီး ပထံၣ်ဘၣ်က့ၤလၢ ဒီတဘ့ၣ်ညါပထံၣ်ဘၣ်လၢ ကီၢ်သူလ့ၤ president လၢပာ်ပနီၣ်လီၤသးခဲအံၤ ဒ်သိးယတဲတ့ၢ်လံ တၢ်တဖုလၢနပာ်ပနီၣ်လီၤသး ပှၤမ့ၢ်တပာ်ပနီၣ်လီၤဘၣ်န့ၣ်ဒီး ကဲတၢ်ကီတၢ်ခဲဖးဒိၣ်ညါ နာ်က့ဒီး ဒ်ပကစၢ်ပာ်ပနီၣ်လီၤသးအသိး သုးခိၣ်ကျၢၢ်နၢၤဒါဒၣ်ဝဲ မ့ၢ်ပှၤထဲတဂၤလၢဂဲၤဆၢထၢၣ် ဒီးဂဲၤလိာ်ဝဲဒၣ်အပတီၢ်လဲၤဝဲဒၣ်ဒ်သိးထံဂုၤကီၢ်ဂၤ state န့ၣ်လီၤ. ဒီးဒုးအိၣ်ထီၣ်ဝဲဒၣ် campaign ဒီးလီၤ lobby ဝဲဒၣ်လၢပှၤကလုာ်ထံဖိကီၢ်ဖိကျါဒီး ဖံးဝဲဒၣ် speech ဘၣ်ဃးဝဲဒၣ်တၢ်ကလဲၤဆူဟံၣ်ဝါဝဲ မ့ၢ်ပှၤတဂၤလၢ ဒီးတၢ်ဂီၤမူသ့ၣ်တဖၣ်န့ၣ်ဒီး ပဆှၢန့ၢ်အီၤတုၤလၢ ပှၤဘၣ်မူဘၣ်ဒါအိၣ်လၢလၢပှဲၤပှဲၤန့ၣ်လီၤ. ဒီးပထံၣ်ဘၣ်လၢခိၣ်နၢ်ကျါတဂၤ တမ့ၢ်လၢပတဲဒိၣ်ပထံၣ်ဒိၣ်အီၤတမ့ၢ်ဘၣ်. တၢ်မၤဝဲဘၣ်ဃးဝဲဒၣ်ဒီး international platform တၢ်ဒုးတၢ်ယၤန့ၣ်လီၤ. အဃိန့ၣ်ဒီး ပအဲၣ်ဒိးလၢခိၣ်နၢ်အါဒံအါဂၤလၢကီၢ်သူလ့ၤ နဒုးပယီၤသ့ၣ်တဖၣ်နာ်က့ဒီး သုကထံၣ်တၢ်ဝဲ သုမ့ၢ်တထံၣ်တၢ်ဝဲဘၣ်န့ၣ်ဒီး သုကအိၣ်တ့ၢ်ပှၤလီၢ်ခံလီၤ. တဘျီခါသုဒုးတၢ် သုဒုးယအ့ကလဲၤတၢ် သုဒုးယဖဲလီၤပှီၢ်နာ်က့ သုအိၣ်တ့ၢ်ပှၤလီၢ်ခံလီၤ. တၢ်သုတကဲလီၤသးဒ်လၢတဂ့ၤအဂီၢ်န့ၣ်ဒီး ပဘၣ်ကူၣ်ဆါမဲာ်ပသး ပဟဲကဆၢထၢၣ်လၢပဟဲပာ်ဖျါပမဲာ်သးဝဲအံၤ ပဟဲဆှိၣ်ပှၤဆှိၣ်ပဟံၣ်ဖိဃီဖိန့ၣ်ဒီး လၢပဂီၢ်န့ၣ်တမ့ၢ်တၢ်နီတမံၤဘၣ်. တၢ်မ့ၢ်တၢ်တီတၢ်ဘၣ် ဒီးပတၢ်လၢပတဲပမၤသ့ၣ်တဖၣ် ပထိၣ်သတြီၤဒီးဝဲဒၣ်ဒီး တၢ်စိၤတဲစိၤ ဆိကမိၣ်သး ပဒုးယၤအ့ကလဲၤတၢ်ဒီး ပထဲပပှၤကညီသုးမုၢ်သံၣ်ဘိသုးခိၣ်သုးနၢ်ဒီဒူၣ်ဒီး တၢ်သဘျ့န့ၣ်န့ၣ်လၢကီၢ်ပယီၤန့ၣ်ဒီး အမနုၤဒ်လီၤ အတခါဃီအံၤလီၤ. သုမ့ၢ်တနာ်ဘၣ်န့ၣ်န့ၣ် သုမ့ၢ်တဒိကနၣ်ပတဲတၢ်ဘၣ်န့ၣ်ဒီး သုတၢ်ကကဲထီၣ်တမံၤဃီန့ၣ်လီၤ. အဃိန့ၣ်န့ၣ် အဝဲမ့ၢ်ဒၣ်ယအဲၣ်ဒိးကတိၤဒီးခိၣ်နၢ်မိၢ်ပၢ် သရၣ်သမါသ့ၣ်တဖၣ်န့ၣ်လီၤ. ယအဲၣ်ဒိးလၢပကသုးထီၣ်လီၤသကိးပတၢ်ဆိကမိၣ် တၢ်ဒုးန့ၣ်ဒီးကဘၣ်ဝဲဒၣ်လၢကၠီနီၤခိၣ်န့ၣ်န့ၣ် ဘၣ်အိၣ်ယတဲဝဲဒၣ် တၢ်ကသ့ပာ်ပနီၣ်ဃာ် ပှၤဒ်ပမ့ၢ်ပှၤတကလုာ် ကီၢ်သူလ့ၤန့ၣ် ကဘၣ် recognize ကဘၣ်တၢ်ပာ်ဂၢၢ်ပာ်ကျၢၤအီၤလီၤန့ၣ်ဒီး အဝဲန့ၣ်န့ၣ် ဘၣ်ယဲၢ်နီၢ်ကစၢ်ဂဲၤလိာ်ဝဲ ဒီးကလဲၤဝဲဒၣ်ဆူထံဂုၤကီၢ်ဂၤနီၢ်ကီၢ်လီၤ. ခဲန့ၣ်ဝဲပဟဲတုၤလံပဖျိလၢ ခံဖးဒိၣ်လံ ဘၣ်ယဲၢ်ဟဲခီကီးလၢညါယိၤကီၢ်မ့ၢ်တုၤန့ၣ်ဒီးတၢ်ကလဲၤတမံၤ အဃိန့ၣ်ဒီး ပဟဲတုၤလံဒီးပှၤတဆီၣ်ထွဲဒံးဘၣ်. တၢ်မိၣ်ဒုးတၢ်မ့ၢ်အ့ၣ်လိာ်သးဒီးဖဲန့ၣ်ဒ်အိၣ်ဒံးတနီၤဒံး ပတဲတ့ၢ်ကဘၣ်သူၣ်ထီၣ်ပကီၢ်သူလ့ၤ တမ့ၢ်လၢပဒုးန့ၢ်ထံပဒုးန့ၢ်ကီၢ်တမ့ၢ်ဘၣ်. ပကီၢ်န့ၣ်အိၣ်လံ ပကဘၣ်သူၣ်ထီၣ်က့ၤ ပဘၣ်သူၣ်ထီၣ်ပဒိၣ်ပှၤတၢ်ပၢတၢ်ပြးဃံးဃီဒီး တၢ်သ့ကပာ်ကဲအီၤဒီး ပဘၣ်ဂဲၤလိာ်က့ၤလၢ ပှၤဂၤကပာ်ပနီၣ်ပှၤ ပှၤဂၤကသ့ၣ်ညါပှၤ ပဘၣ်ဂဲၤလိာ် တမ့ၢ်လၢပဘၣ်ဒုး ထူးထူးထးထးဖဲန့ၣ် အဒီယုၢ်ဒီကၠိတမ့ၢ်ဘၣ် တၢ်လၢယအဲၣ်ဒိးတဲန့ၣ် တမ့ၢ်တၢ်ဂ့ၢ်မိၢ်ပှၢ်ဘၣ်. အဃိန့ၣ်ဒီး တၢ်တခါအံၤ ပမ့ၢ်တဲန့ၣ်လီၤဂာ်လၢ ပှၤတနီၤထံၣ်လၢပတဲတရီပာ်ဂ့ၤ ပှၤမၤသုးမုၢ်သံၣ်ဘိလၢအဘၣ်သံသ့ၣ်တဖၣ်, တၢ်နီၢ်ကီၢ်လၢပဟ့ၣ်ဂံၢ်ဘါ ပပှၤသုးမုၢ်သံၣ်ဘိလၢအသံသ့ၣ်တဖၣ်န့ၣ် အကထံၣ်တၢ်ဝဲဒီး အကကတိၤတၢ်ဝဲအံၤ ဒ်သိးလၢအခိၣ်အနၢ်ကဂဲၤဆၢထၢၣ် အဃိန့ၣ်န့ၣ် ဝဲအံၤမ့ၢ်တၢ်လၢယအဲၣ်ဒိးတဲ အကုၢ်တၢတခါ လၢတၢ်လဲၤဆူဟံၣ်ဝါ, မ့ၢ်တၢ်သံကွၢ်မ့ၢ်အိၣ်ထီၣ်ဘၣ်ဖုးန့ၣ်ဒီး လၢခဲကနံၣ်ဒ်သိးပစးထီၣ်တဲသ့လီၤဘၣ်မနုၤလဲၣ်, အိၣ်ဘှံးနံၤခဲကနံၣ်ဒီး ပကရှဲကွၢ်က့ၤတၢ်ဂ့ၢ်တၢ်ကျိၤ, ကျိပမၤန့ၢ်ပှဲၤခိၣ်လဲၣ်, ကျိဖးဒိၣ်န့ၢ်ပှဲၤခိၣ်လဲၣ်, ဒီးပပှၤကျိလီၤမၢ်ပှဲၤခိၣ်လဲၣ်, ပကရှဲကွၢ်ခဲလၢာ်ခဲဆ့, ဒီးနွံလၢကဟဲသ့ၣ်တဖၣ်န့ၣ် ဒ်သိးတၢ်ဂ့ၢ်တၢ်ကျိၤဝဲဒီး ယကတဲအါထီၣ်ဖးဝါဖးထူဒီးအတကွံာ်တပှီၢ်ခဲလၢာ်ခဲဆ့, ဒ်ယနၢ်ပၢၢ်အီၤ, ဒ်ယတၢ်သ့ၣ်ညါတဂၤဒၣ်အသိး, ယတၢ်ထံၣ်တၢ်ဂဲၤတဂၤအသိး, ယတၢ်ပလၢၢ်တဂၤဒၣ်အသိး, ဒီးယလဲၤဒီးကနၣ်ခိၣ်နၢ်တဂၤတဂၤအတၢ်စံးတၢ်ကတိၤမ့ၢ်ဂ့ၤ, လၢပပှၤကညီကလာခိၣ်နၢ်တဂၤတဂၤတၢ်စံးတၢ်ကတိၤမ့ၢ်ဂ့ၤ, အဝဲန့ၣ်ယကတဲဖျါထီၣ်ဒ်န့ၣ်လီၤ. မ့မ့ၢ်လၢပဟဲက့ၤတုၤဝဲဒီးတၢ်ဂ့ၢ်ကီတၢ်သဘျ့တၢ်မနုၤတၢ်သ့ၣ်တဖၣ်န့ၣ် ကဲထီၣ်လၢ part 2 part 3 ခဲကဲ, ပတမၤလၢ တၢ်ပၢၢ်ဆၢမ့ၢ်ကမၤလၢတၢ်သဘျ့အမုၢ်နံၤ တၢ်သ့ၣ်တဖၣ်ကဲဝဲဒၣ်လၢ part 2 part 3 ကဲ ပကရှဲပၠး ဒ်သိးပကနၢ်ပၢၢ်ဘၣ်အဂီၢ်. အဃိန့ၣ်ဒီး အဝဲတဟါညါဒ်ယကတဲဘၣ်တၢ်ထဲန့ၣ်လီၤ. အဝဲဒၣ် ယအဲၣ်ဒိးလၢ ခီဖျိယလီၤမၢ်တ့ၢ်တဘျုးသီ လၢလါထီၣ် 7 သီတုၤလၢ 15 သီန့ၣ်ဒ်ဖးယံာ်ညါ အိၣ်ဝဲဒၣ် 6 သီ 7 သီ 8 သီညါ အဃိန့ၣ်န့ၣ် ယအဲၣ်ဒိးလၢတၢ်ဂီၤမူတခါဒီး သုကရှဲဘၣ်က့ၤ အါအါဂီၢ်ဂီၢ်တကဲး, ဒ်သိးပပှၤကလုာ်လၢကီၢ်ချၢထံဂုၤကီၢ်ဂၤ ကီၢ်ပူၤမ့ၢ်ဂ့ၤ ကသ့ၣ်ညါထွဲ ဒီးကသ့ၣ်ညါက့ၤတၢ်အိၣ်သးနီၢ်နီၢ် လၢတၢ်ဒုးမုၢ်မဆါတနံၤညါန့ၣ်ဒီး ပှၤဂဲၤဝဲဒ်လဲၣ်န့ၣ်ဒီး ပပှၤကလုာ်အမဲာ်ကအိၣ်ထီၣ်က့ၤ နးကဖးတဂ့ၤအဂီၢ်န့ၣ် ပှၤလၢကွၢ်တၢ်ဘၣ်လၢအသ့ၣ်အရှဲအဘၣ်သ့ၣ်တဖၣ်န့ၣ်ဒီး ဝံသးစူၤ ရှဲအဘၣ်ကိးနီၢ်ဂၤဒဲးန့ၣ်တက့ၢ်. အဝဲဒၣ် ပအဲၣ်ဒိးဒုးသ့ၣ်ညါသုဝဲကိးနီၢ်ဂၤဒဲးန့ၣ်လီၤ. ဒီးပကတဲပၠးန့ၢ်သုပှၤတနီၤနီၤတဲဝဲ share တဘၣ်အဃိန့ၣ်ဒီး ပကလဲၤပၠးန့ၢ်အီၤတစဲးဖိ, ကဘၣ် subscribe ဒ်လဲၣ် share ဒ်လဲၣ်, အဝဲဒၣ် like ဒ်လဲၣ်န့ၣ်ဒီး ပကရှဲပၠးန့ၢ်သုတစဲးဖိကဒီးအသီဘျီန့ၣ်လီၤ. အါတက့ၢ်ယတဲပၠးမၤမၤလီၤနာ်သက့န့ၣ်ဒီး ပှၤတနီၤတဲဒၣ် ဖိဒိၣ်ကွၢ်နတၢ်, သရၣ်ကွၢ်နတၢ်နာ်က့ဒီး share တဘၣ်ဘၣ်တဘၣ်ဘၣ်အဃိန့ၣ်ဒီး ဝဲယကပၠးန့ၢ်သုလၢ screen ဖဲတစဲး ဝံသးစူၤဒီးကွၢ်ဒီး ဒ်သိးလၢသုမၤစၢၤကသ့အဂီၢ်န့ၣ်လီၤ. အဝဲနကထံၣ်ဘၣ်ဝဲဒၣ် လဲၤဝဲဒၣ်လၢ နလဲၤဝဲဒၣ်လၢ YouTube န့ၣ် နကွဲးလီၤဝဲဒၣ်ယမံၤ, နကွဲးလီၤယမံၤလီၤန့ၣ်ဒီး နကွဲးလီၤ share န့ၢ်ယဲန့ၣ် ဟဲဖျါထီၣ်လီၤ. ဟဲဖျါထီၣ်ဘျီန့ၣ်န့ၣ် နကထံၣ်ဝဲဒၣ်ယၤန့ၣ် ယတၢ်ဂီၤဝဲဒၣ်ဒ်အံၤ မ့ၢ်ဧါ. ယတၢ်ဂီၤအိၣ်ဝဲဒၣ်ဒ်အံၤ. အဃိဒီးပှၤလၢအဝဲဒၣ်တကဲဝဲ အကဲလံတ့ၢ်ဝဲဒၣ်ယ friend သ့ၣ်တဖၣ် subscribe တ့ၢ်လံဝဲသ့ၣ်တဖၣ်အီၤန့ၣ်ဒီး တလိၣ်ဘၣ်. နဆီၣ်လီၤဝဲဒၣ်ဖဲအံၤအဃိဒီး နကထံၣ်ဝဲဒၣ်ယတၢ်ဂီၤမူန့ၣ်ဝဲဒၣ်ဒ်အံၤ. အဝဲဒၣ်ယတၢ်ဂီၤမူန့ၣ် ပကပျးဝဲလၢ video ယါအံၤနီၤ. သုကထံၣ်ယတၢ်ဂီၤမူယါအံၤ မ့ၢ်ဧါ. အဃိဒီးသုကအိၣ်ထီၣ်ဝဲဒၣ် ယတၢ်ဂီၤမူတခါအဒိန့ၣ်န့ၣ် ပကတဲ တၢ်ဂီၤမူတခါအံၤ နအိၣ်ထီၣ်ကါအံၤ မ့ၢ်ဧါ. တၢ်စံး တၢ်ကစီၣ်ဝဲၤလီၢ်ခိၣ်သ့ၣ် ဒ် ဖဲဒီးနကထံၣ်အီၤပှၤလၢအတူၢ်ဝဲဒၣ်လၢ အဂဲၤဒၣ်လၢ phone ကိၣ်တနီၤ computer ကိၣ်တနီၤ နကထံၣ်ဝဲဒၣ် like နဆီၣ်လီၤ like ကမုၢ်ကျၢၢ်ထီၣ်တဘိန့ၣ် ပှၤ like န့ၢ်ယၤအိၣ်ဒၣ် 475 ဂၤ ယကစၢ် like ပၠးဒီး ဖဲန့ၣ်အိၣ်ဝဲဒၣ်ဒီး share တခါ ပမၤန့ၢ်သုဝဲဒၣ်ဒီး ဒ်သိးလၢသုကွၢ်ကနီၤကဘၣ်အဂီၢ်န့ၣ် အဝဲယကမၤလၢအဂီၢ်တခါ အဝဲန့ၣ်န့ၣ် နထံၣ်အံၤ like သုက like ဖဲအံၤ ဒီးသုက share ဘၣ်ဖဲန့ၣ် သုမ့ၢ် share န့ၣ် ဆီၣ်လီၤတၢ်ဖျၢၣ်ဃီအံၤန့ၣ် နဆီၣ်လီၤတၢ်ဖျၢၣ်ဃီတအူလီၤန့ၣ်ဒီးအဝဲ နက share လၢ Facebook အကိၣ် ကလဲၤလၢ YouTube အကဟဲထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ဒီးလၢသုမ့ၢ်အဲၣ်ဒိး comment လီၤဘၣ်ဖဲန့ၣ်ဒီး အဝဲသုဆီၣ်လီၤဖဲသ့ အဝဲဒၣ် ယန့ၣ်သု အဝဲထံၣ် add comment ခါအံၤန့ၣ် ဖဲလီၤနကွဲးလီၤဖဲထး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  နဆီၣ်လီၤ send န့ၣ်ဒီး အဝဲကဟဲထီၣ်ဆူယအိၣ်န့ၣ်လီၤ ယဖး comment ဒီဒူၣ် အဃိဒီး ယအဲၣ်ဒိးတဲဘၣ်ခိၣ်နၢ်မိၢ်ပၢ်သရၣ်သမါ လၢတသ့ၣ်ညါဒံးဝဲသ့ၣ်တဖၣ် ဝံသးစူၤဂဲၤဘၣ်အါထီၣ် လၢသုက share ဘၣ် သုက like ဘၣ် အဝဲဒၣ်ဖဲအိၣ်ဒီးဒၢလွဲဖိတဖျၢၣ်န့ၣ်အံၤလံ သုမ့ၢ်ဆီၣ်လီၤဒၢလွဲဖိတဖျၢၣ်န့ၣ်န့ၣ် အဝဲယတၢ်ဂီၤ မ့ၢ်သိးဒီးကျ့န့ၣ် ယပာ်လီၤမ့ၢ်ဝံၤဒီး အဝဲကလဲၤတၢ်ဒၣ်ရဲၣ်ဝဲဒၣ်လၢသုအိၣ်န့ၣ်လီၤ. အဝဲအံၤမ့ၢ်တၢ်လၢယအဲၣ်ဒိးဒုးသ့ၣ်ညါလၢဟါလီၤကတီၢ်ဒီးနၣ်ရံၣ်ဝဲအံၤ လၢ သုဝဲ လၢသုတဲလၢသု subscribe တဘၣ်ဘၣ် သု share တဘၣ်သ့ၣ်တဖၣ် ကတိၤတၢ်ဒ်န့ၣ်တခါဒီး အဃိန့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးပျးန့ၢ်သုတခါန့ၣ်လီၤ. စံးဘျုးဘၣ်က့ၤ ပှၤကွၢ်တၢ်ဖိကိးနီၢ်ဂၤဒဲး လၢဟ့ၣ်ဂံၢ်ဘါ ဒီး ဃုသ့ၣ်ညါအါထီၣ်သကိး, ထံရူၢ်ကီၢ်သဲးအတၢ်ဖံးတၢ်မၤပဘၣ်မၤသကိးန့ၣ်လီၤ. တမ့ၢ်ပှၤတဂၤတၢ်မၤဘၣ်. အဃိန့ၣ်ဒီး ဒ်သိးပတဲတ့ၢ်န့ၣ်လီၤ. ပကမၤသကိးဒီးပဃုသကိးတၢ်ဆၢလၢအဘၣ်ကတၢၢ် အဂ့ၤကတၢၢ်အဂီၢ်န့ၣ်ဒီး မ့ၢ်နၤယၤပဝဲကိးနီၢ်ဂၤဒဲး ပမူပဒါန့ၣ်လီၤ. အဃိန့ၣ်န့ၣ် တဟါညါဒုး ယကတဲဘၣ်စၢၤတပၢၢ်ပှဲၤန့ၣ်လီၤ. လၢခံကတၢၢ် ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး, ပကအိၣ်မူ ပှဲၤဒီးတၢ်သူၣ်ခုသးခု, ပူၤဖျဲးဒီးမၢသၢဘ့ၣ် ဒီးဃုသ့ၣ်ညါက့ၤပတၢ်စံၣ်စိၤတဲစိၤ, ဒီးပကပှၤကလုာ်ကအိၣ်ဖျါထီၣ်က့ၤ ဒ်ပှၤကညီတကလုာ်အသိး, ဒ်ထံကီၢ်တဘ့ၣ်လၢအမ့ၢ်ကီၢ်သူလ့ၤကအိၣ်ဖျါထီၣ်က့ၤအသိးန့ၣ်န့ၣ် နၤယၤကိးနီၢ်ဂၤဒဲး အိၣ်ဒီးပမူဒါဒိၣ်တုာ်ခိၣ်ပှဲၤန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.